တနံၤညါဒုး ကဲဝဲလါ January 24 သီ လၢမ့ၢ်ဝဲဒၣ်မုၢ်ဘူၣ်နံၤ Saturday မ့ၢ်နီၤ, 2026 နီၤ. တနံၤညါဒုး ဒ်သိးပှၤအါဂၤသ့ၣ်ညါအသိးလီၤ, လၢကီၢ်အမဲရကၤဒုး တၢ်တၢထီၣ်တၢလီၤတရးမး, ဒီးအိၣ်ဝဲဒၣ်ဒီးပှၤပျၢ်လီၤဝဲဒၣ်ပှၤလူၤဖီၣ်တၢ်သ့ၣ်တဖၣ်, ဒီးတနံၤညါအံၤဒုး လၢမုၢ်ဘူၣ်နံၤလၢ ကီၢ်အမဲရကၤလၢမ့ၢ်ဝဲဒၣ်ကီၢ်စဲၣ် Minnesota န့ၣ်ဒုး အဝဲဒၣ် ပတဲမးလၢထံကီၢ်ပဒိၣ်ကိးဝဲဒၣ်လၢ အၣ်စတဒူၣ် န့ၣ် ခးသံကဒီးပှၤတဂၤလံမ့ၢ်နီၤ, ခးသံကဒီးပှၤတဂၤလံ. ဒီးနမ့ၢ်ကွၢ်လၢအတဲဝဲခီဒုး ဒ်နုာ်လီၤ ဘၣ်ဆၣ်သနာ်က့ နမ့ၢ်ကွၢ်လၢပှၤလၢအခးသံဝဲတဂၤန့ၣ်ဒုး အတၢ်ကမၣ်တအိၣ်နီတမံၤဘၣ်. ဒီး နာ်က့အီၤဒုးဒီး ဖျါဒုးဖျါစ့ၢ်ကီးလၢအဝဲပှၤကဖီၣ်ဒုး အတဒုးဖီၣ်သးဘၣ် ဂ့ၢ်လိာ်ဝဲမး, ပတီၢ်လၢဂ့ၢ်လိာ်ဝဲမး လၢအကဖျါလၢအကခးဝဲဒၣ် အကမၤအၢမၤသီဝဲဒၣ်ပှၤလၢအလူၤဖီၣ်တၢ်ဒူၣ်ဒုးတအိၣ်ဘၣ်မး, ဖျါလၢအဂ့ၢ်လိာ်ဝဲဒၣ်မးဒုးဒီး ဒ်လဲၣ်ဒုးပတဲတဘၣ်န့ၣ်ခံဒီး ပှၤတဲလၢ ပှၤတဲအီၤလၢအဝဲဒၣ်ခီမီန့ၣ် အိၣ်ဒီးတၢ်စုကဝဲၤဒီးပှၤခးသံအီၤယါန့ၣ်မးနီၤ. အဃိန့ၣ်ဒီး ပထံၣ်ဘၣ်လီၤတၢ်လၢကီၢ်အမဲရကၤန့ၣ် ကဲဝဲဒၣ် ထံကီၢ်တဘ့ၣ်ဒီးလၢအကဲဝဲဒၣ် federal ထံကီၢ်လီၤ. ခဲခဲန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် တၢ်စိတၢ်ကမီၤန့ၣ် အိၣ်ဒၣ်တၢ်လၢ ထံကီၢ်ပဒိၣ်လၢပကိးလၢ federal ပဒိၣ်စုပူၤခဲလၢာ်လီၤ. ကီၢ်စဲၣ်တၢ်ဖိသ့ၣ်တဖၣ်န့ၣ် မၤတသ့နီတမံၤဘၣ်. အိၣ်ဒၣ်တသ့တၢ်တခါလၢဟးကိးပသူလၢကျဲပူၤလီၤ. ဒီးလၢ မဟါတနံၤ ဖဲမုၢ်ဖီဖးတနံၤန့ၣ် တၢ်ဂၢၢ်ဖဲညါန့ၣ် လၢကီၢ်အမဲရကၤကီၢ်စဲၣ်ပူၤန့ၣ် တၢ်လီၢ်လၢဂၢၢ်ဖဲညါန့ၣ် လီၤတုၤလၢ minus 20 န့ၣ်, ဒီးသုသ့ၣ်န့ၣ် လဲၤကိးပသူလီၤခီမီန့ၣ် ထံကီၢ်ပဒိၣ်လၢမ့ၢ်ဝဲ federal ပဒိၣ်တၢ်မၤဝဲတတူၢ်လိာ်ဝဲဘၣ်. ဘၣ်ဆၣ်သနာ်က့ဒုး တၢ်ကီၢ်အမဲရကၤဒီး ကီၢ်စဲၣ်အိၣ်ပသံးဘ့ၣ်ယဲၢ်ဆံညါ, နအိၣ်နကီၢ်စဲၣ်တဘ့ၣ်လီၤ နကိးပသူပှၤဂၤ မ့ၢ်တကိးပသူဘၣ်ဒီး အကလဲၤတုၤက့ၤတုၤနီၣ်လိၣ်ဝဲလဲၣ် မ့ၢ်ဧါ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါဒီး အဝဲန့ၣ်မ့ၢ်တၢ်မၤလိတခါလၢ ပှၤလၢဟးယီၤဆါဝဲဒၣ်ကီၢ်ပယီၤ federal သ့ၣ်တဖၣ်န့ၣ် မုၢ်တနံၤအံၤကီၢ်န့ၣ် ပယီၤမ့ၢ်ဒိၣ်စိဒီး မ့ၢ်ဒိၣ်စိဒီးမ့ၢ်မၤသးဒ်သိးကီၢ်အမဲရကၤန့ၣ် နဆိကမိၣ်ကွၢ်ဒ် သုးပှၤလၢအိၣ်လၢကီၢ်စဲၣ်ပူၤသ့ၣ်တဖၣ်န့ၣ် မၤမနုၤမးတသ့ဘၣ်. အိၣ်သ့တၢ်တခါလၢကဘၣ်ဟးကိးပသူလၢကျဲပူၤ ဒ်သိးပှၤအမဲရကၤဖိ လၢယဆီၣ်တၢ်တယၢ်သိးပှၤ Minnesota သ့ၣ်တဖၣ်န့ၣ် ဘၣ်ဟးကိးပသူလၢကျဲပူၤလီၤမး အဝဲန့ၣ်. အဝဲန့ၣ် အတတုၤဒံးဘၣ်မး ခဲခဲန့ၣ် ခါဆူညါန့ၣ် ကတုၤတၢ်အီၤမး ပှၤမ့ၢ်ဂဲၤလိာ်ဒၣ်လၢ ပှၤလၢဟးလူၤတဲဝဲဒၣ်ကီၢ်ပယီၤ federal န့ၣ်မးနီၤ. အဃိန့ၣ်ဒီး အဝဲန့ၣ်တခါလၢအဲၣ်ဒိးတဲတခါ အဂၤတမံၤအံၤဒီး လၢတၢ်ပှၤဖီၣ်က့ၤဝဲဒၣ် ခဲခဲန့ၣ်ဒီး ယတဲတဘျုးဘျီလံ ပှၤဖီၣ်တၢ်ခဲအံၤဒီး ယကွၢ်က့ၤယဲသိးလၢမီသ့ၣ်တဖၣ်န့ၣ် အထံအကီၢ်တအိၣ်ယဲၢ်ဘၣ်, ဒီးပကိးလၢမျီၢ်နီၤ မျီၢ်န့ၣ် အထံအကီၢ်တအိၣ်ဘၣ် ဒီးပှၤဖီၣ်ဆၢက့ၤလၢလါအူကီၢ်, ဒီးပှၤဖီၣ်ဆၢက့ၤလၢလါကီၢ်က့ၤတုၤလၢနာ်က့န့ၣ် တကဲလါအူထံဖိကီၢ်ဖိဘၣ် မ့ၢ်နီၤ. အဃိန့ၣ်ဒီး ကဲတၢ်ကွၢ်တၢ်ခဲန့ၣ် ထံနကီၢ်တအိၣ်ဘၣ်န့ၣ် ကဲတၢ်ကွၢ်တၢ်ခဲလီၤ. ပထံၣ်ဘၣ်ဒ်သိးလၢ Korea သ့ၣ်တဖၣ်န့ၣ် က့ၤပှၤက့ၤဆၢက့ၤလၢကီၢ်ဒီး အခီဖျိလၢကစၢ်ထံကစၢ်ကီၢ်အဃိဒီး အတမ့ၢ်တၢ်ကွၢ်တၢ်ခဲလၢအဂီၢ်ဘၣ်. ဒီးပထံၣ်ဘၣ်စ့ၢ်ကီးလၢ Vietnam သ့ၣ်တဖၣ်န့ၣ် ပှၤဖီၣ်ဆၢက့ၤဒီဒူၣ်ယဲၢ်လီၤ. ဒီးက့ၤတုၤလၢကစၢ်ထံကစၢ်ကီၢ်ဒီး တၢ်ဂ့ၢ်ကီတအိၣ်နီတမံၤက့ဘၣ် ခီမီန့ၣ် တၢ်ဂ့ၢ်ကီတအိၣ်နီတမံၤအစံးန့ၣ် အကစၢ်ကျိာ်ဒီးကစၢ်မး ခီမီန့ၣ် Vietnam န့ၣ် အါတက့ၢ်ဟဲအိၣ်လၢကီၢ်အမဲရကၤန့ၣ် တဲဒံးကစၢ်ကျိာ်, မ့ၢ်လၢမီဝါဒုန့ၣ် တၢ်ဂ့ၢ်ကီအိၣ်နၤ, မီဝါန့ၣ် တၢ်အိၣ်သးန့ၣ် မၤသးလၢပကညီအံၤလီၤ. မီဝါဒုဒီး အဝဲအိၣ်လၢ ဟဲဒိၣ်ထီၣ်လၢကီၢ်အမဲရကၤလၢနီၢ်ဆံးခါဒီး ပတဲလဲၣ်လၢနီၢ်ဆံးခါဒီး တမ့ၢ်လၢကလၢထီၣ်ဘၣ်ဝဲဒၣ် လါအူအကၠိနီတဘျီ, အဃိန့ၣ်ဒီး ပှၤဆှၢက့ၤလၢလါအူကီၢ်လီၤ တဲလါအူတဘၣ်နီတဖျၢၣ်ဘၣ်, တဲဘၣ်ဝဲဒၣ်ကီၤလၤဝါကျိာ်ဒီးမီကျိာ်ခံခါလီၤမးနီၤ. အဃိန့ၣ် တၢ်လၢနထံနကီၢ်တအိၣ်ဘၣ်န့ၣ် ကဲတၢ်ကွၢ်တၢ်ခဲတခါ, အဃိန့ၣ်ဒီး လၢဝဲပှၤကညီနာ်က့န့ၣ် အထံအကီၢ်တၢ်သဘျ့မ့ၢ်တအိၣ်ဘၣ်န့ၣ်ဒီး ပှၤဖီၣ်ဆၢလၢပယီၤကီၢ်လီၤ. ပှၤဖီၣ်ဆၢလၢပယီၤစုပူၤ, နတဲပယီၤမ့ၢ်တဘၣ်ဘၣ်ဒီး အဝဲန့ၣ်ဒီးပယီၤသ့ၣ်ညါဝဲလၢပှၤဝဲန့ၣ်မ့ၢ်ပယီၤကလုာ်ဘၣ်လီၤမး. ခီမီန့ၣ် ပှၤဟဲဖီၣ်ဆၢလၢအမဲရကၤန့ၣ် ပှၤလၢ ပှၤဖီၣ်ဆၢက့ၤန့ၣ် အိၣ်ဒီဒူၣ်မး လၢအကဲဝဲဒၣ် ပတဲမးလၢအကဲဝဲဒၣ်ပယီၤမးနီၤ, ကဲဝဲဒၣ်ပယီၤဒီး က့ၤတုၤလံဘျီဒီးတဲပယီၤကျိာ်ဘၣ်, အီပယီၤကွၢ်လီၤ အီပှၤတဂၤမ့ၢ်ဒၣ်ပကလုာ်လီၤန့ၣ် အတၢ်အိၣ်သးန့ၣ်လဲၤလီၤဆီလီၤမး. နဝဲပှၤကညီဒုဒီး တမ့ၢ်လၢ နကဲပယီၤကလုာ်ဘၣ်ဒု လဲၤတုၤလံန့ၣ်ဒုဘၣ်ဘၣ်လီၤယၤ. အဃိန့ၣ်ဒီး ပှၤတနီၤဟဲလၢကီၢ်ချၢန့ၣ် ပသ့ၣ်ညါလီၤ. တနီၤနီၤန့ၣ် ဟဲကီၢ်ချၢန့ၣ် တချုးလၢကီၢ်ချၢဘၣ်မၤမတၤဒုမတၤဒုန့ၣ် တၢ်သ့ၣ်တဖၣ်န့ၣ်အိၣ်လီၤမး. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤတဟါညါအံၤလၢ အဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤ, ဒီး ယတဲသကိးဒီးသကိးတဂၤ, ယသကိးတဂၤန့ၣ် ဟဲပဲာ်တဲပဲာ်ယၤတၢ်ဂ့ၢ်တၢ်ကျိၤန့ၣ် အဲၣ်ဒိးဟ့ၣ်ခီဟ့ၣ်နီၤက့, ဒီးတဲဝဲဒၣ်စးထီၣ်လၢပှၤဖီၣ်ဆၢတၢ်န့ၣ် စးထီၣ်လၢမဟိ, မ့ၢ်လၢမဟိတဟိတုၤလၢခဲခဲအံၤန့ၣ် အဝဲအိၣ်ဝဲဒၣ်လၢ ပှၤဘၢၣ်စၢၤ အိၣ်ဝဲလၢတၢ်ဘၢၣ်စၢၤလၢတၢ်လဲၤပၢးထီၣ်က့ၤဝဲဒၣ် ပှၤကညီလၢတၢ်ကလီကီပှၤအိၣ်လၢအမဲရကၤဒီး ပှၤဖီၣ်ဆၢက့ၤဆူပယီၤကီၢ်သ့ၣ်တဖၣ်န့ၣ်ဒီး ဘၣ်လၢတၢ်လဲၤပၢးထီၣ်က့ၤအီၤ, အဝဲကဲပှၤတဂၤလၢ ပၢ်လၢပှၤကျါလၢပှၤဟူးဂဲၤလၢလဲၤပၢးထီၣ်က့ၤပှၤကညီမးနီၤ. အဃိန့ၣ် ပှၤလၢအမဲရကၤဖီၣ်ဆၢက့ၤဝဲသ့ၣ်တဖၣ်န့ၣ် အါတက့ၢ်န့ၣ်ဘၣ်လဲၤပၢးထီၣ်က့ၤအီၤလၢပယီၤသုးအစုပူၤလီၤ. ပယီၤသုးအီၤ ပတဲမးလၢပယီၤပဒိၣ်စုပူၤမး, ပယီၤပဒိၣ်စုပူၤလၢပယီၤစုပူၤလီၤ. ပတတဲလၢ NUG ဘၣ်, တၢ်လၢ NUG န့ၣ် ကဲဒၣ်ပှၤကၠီၤဆါအီၣ်ပယီၤထံရူၢ်ကီၢ်သဲးလီၤ, ဘျုးဖှိၣ်တအိၣ်နီတမံၤ NUG န့ၣ်, အဝဲန့ၣ်တၢ်ဒူၣ်န့ၣ်တၢ်ဘျုးတၢ်ဖှိၣ်တအိၣ်ဘၣ်. မ့ၢ်ဒီးအိၣ်ခါမ့ၢ်ဘၣ်လီၤန့ၣ် အလီၤမၢ်လၢာ်လီၤ NUG န့ၣ်. အဃိန့ၣ်ဒီး ပတဲမးလၢပယီၤလၢအပၢဘၣ်ဝ့ၢ်ခိၣ်တဒူၣ်န့ၣ်မးနီၤ, လၢနေပြည်တော်တဒူၣ်န့ၣ်. အဃိန့ၣ်ဒီး NUG န့ၣ် ဒ်သိးလၢအကကျၢၤပျုၤအဂီၢ်န့ၣ် ဒ်သိးကကျိးထီၣ်အဂီၢ်န့ၣ် ဒ်သိးတၢ်စိတၢ်ကမီၤအိၣ်ဂီၢ်န့ၣ် ကဘၣ်ထီၣ်ဒုးဝဲ နေပြည်တော် လၢအန့ၣ်လီၤ. အဃိန့ၣ် အလီၢ်လၤတအိၣ်ဘၣ် ယကွၢ်က့ၤအမဲာ်သၣ်နါဒ်တဖျါဘၣ် လဲၤကထီၣ်ဒုး နေပြည်တော် လၢအန့ၣ်န့ၣ် အဃိန့ၣ်ဒုး ပတဲမးလၢ တကျၢၤဘၣ်နာ်က့သ့လီၤ. ဒီးနာ်က့အီၤဒုဒီး ခဲခဲဒုး ဖါတံၢ်မ့ၢ်အီၤလဲၤပှဲၤဒုး ပဝဲဘၣ်ဝ့ၢ်ကိၣ်ဒီး တၢ်စိတၢ်ကမီၤအိၣ်လၢစုပူၤဒီး ပှၤမ့ၢ်ဆှၢဒီးပှၤဆှၢလၢဖါတံၢ်မ့ၢ်အီၤလဲၤသ့ပှဲၤစုပူၤလီၤ. အဃိန့ၣ်ဒီး ပနၢ်ဟူဘၣ်စ့ၢ်ကီးလၢပှၤလၢတၢ်ဖီၣ်ဆၢအီၤသ့ၣ်တဖၣ်န့ၣ်ဒီး ပှၤလဲၤပှဲၤထီၣ်တန့ၢ်ဘၣ်ဧိၤ, တနီၤနီၤလဲၤပှဲၤထီၣ်န့ၢ်အိၣ်မး. အဃိန့ၣ်ဒီး လၢယတဲသကိးဒီးယသကိးတဂၤဖီခိၣ်န့ၣ် မ့ၢ်ဘၣ်တုၤလဲၣ်ဘၣ်တုၤလဲၣ်အီၤဒုးတသ့ၣ်ညါဘၣ် နာ်က့ ပှၤလၢပှၤဖီၣ်ဆၢသ့ၣ်တဖၣ်အီၤဒုန့ၣ် ယဆိကမိၣ်လၢပပှၤကညီလၢ ပှၤဖီၣ်ဆၢသုသ့ၣ်တဖၣ်န့ၣ် သုမ့ၢ်တဲလီၤက့ၤသုဂ့ၢ်သုကျိၤန့ၣ် ယဆိကမိၣ်န့ၣ် အကကဲကဘျုးကဲဖှိၣ်က့ၤလၢပှၤသ့ၣ်ပှၤလၢ ခါဆူညါအဂီၢ်မး. ဘၣ်မနုၤလဲၣ် ပမ့ၢ်ကွၢ်လၢအမဲရကၤဖီၣ်ဆၢက့ၤပှၤတၢ်တဝီညါန့ၣ် ပှၤတနီၤဟဲအိၣ်လၢနံၣ် 40 ဘျဲၣ် တနီၤလၢနံၣ် 50 လံ, ဒီးလူၢ်အနီၢ်ဆံးခါလၢညါဘီၣ်ခါန့ၣ် မၤကမၣ်တၢ်သိၣ်တၢ်သီ, လၢအနီၢ်ဆံးခါလၢညါဘီၣ်ခါလၢဟဲန့ၣ် အဝဲမၤကမၣ်ဝဲထံကီၢ်တၢ်သိၣ်တၢ်သီဒီးတၢ်ဖီၣ်ဆၢက့ၤအီၤလီၤ. အထံ မ့ၢ်ကဲနာ်က့ကီၢ်အမဲရကၤထံဖိကီၢ်ဖိနာ်က့န့ၣ် တၢ်ထုးထီၣ်ဝဲအထံခိၣ်ဖိကီၢ်ဖိလီၤဒီး တၢ်ဖီၣ်ဆၢက့ၤအီၤလီၤမးလီၤ. အဃိန့ၣ်ဒီး ယဆိကမိၣ်န့ၣ် ပှၤကညီန့ၣ် ခါဆူညါန့ၣ် ကက့ၤဘၣ်ဒီဒူၣ်ဒံး, မ့ၢ်ဝဲလၢပထံၣ်လၢပှၤကညီလၢအမဲရကၤကီၢ်အံၤန့ၣ် တဒိကနၣ်အမိၢ်ပၢ်ကလုၢ်ဘၣ် တကနၣ်ထံကီၢ်တၢ်သိၣ်တၢ်သီဘၣ်ဒီဒူၣ်က့လီၤ. အဃိန့ၣ်ဒီး အဝဲန့ၣ် တမ့ၢ်တၢ်တခါလၢ အဝဲပဘၣ်သ့ၣ်ညါဒီးကီၢ်လီၤဝါန့ၣ် မ့မ့ၢ်တၢ်မံၤမံၤန့ၣ် မ့မ့ၢ်ကျီၢ်ပနၢ်န့ၣ် အဝဲပှ့ၤဝဲဒၣ်လၢဘီၣ်ဘီၣ်သိသိလီၤမး. ကျီၢ်ပနၢ်လၢဃဲၤပဲညီန့ၣ် အဝဲတလီၤကီဘၣ်တၢၢ်ဝဲလီၤ. အဃိန့ၣ် မ့ၢ်ပှၤဟဲအိၣ်လၢအမဲရကၤကီၢ်လၢ အဒိၣ်ဖျၢၣ်လၢအမဲရကၤအရၢန့ၣ် ကဘၣ်မ့ၢ်ပှၤလၢအနၢ်လိၤလဲၤလဲၤလီၤ. ခီမီန့ၣ် ပှၤလၢအနၢ်က့ၣ်န့ၣ် တလိၣ်ဘၣ်နီတဂၤဘၣ်မး. အနီၢ်ကီၢ်ပှၤဟီၣ်ခိၣ်ဖိဒုန့ၣ်မးန့ၣ် တသ့အီၤမး. တၢ်ဟီၣ်ခိၣ်ဖိန့ၣ် အဂၤဒု အိၣ်ဒီးနၢ်က့ၣ် အိၣ်ဒီးနၢ်လိၤ အိၣ်ဒီးဂ့ၤ အိၣ်ဒီးအၢ အကဲဝဲတၢ်ဘၣ်တ့တခါလီၤမး. အဝဲန့ၣ်ဒုန့ၣ် နာ်က့ကီၢ်လီၤဝါဒုန့ၣ် အဝဲတၢ်ပာ်သးအံၤန့ၣ်တအိၣ်ဘၣ် ကီၢ်လီၤဝါန့ၣ်. ကီၢ်လီၤဝါန့ၣ် ထံၣ်ဝဲဒၣ်လၢပှၤမ့ၢ်အၢရၢန့ၣ် ဘၣ်ထုးထီၣ်ကွံာ်လီၤ. ပာ်တ့ၢ်ထံၣ်ပှၤဂ့ၤရၢလီၤ. အဃိန့ၣ် မ့မ့ၢ်ကျီၢ်န့ၣ် ဟံးထဲအဘီၣ်အသိလီၤ. ဃဲၤပဲရၢန့ၣ် တၢၢ်ကွံာ် မၤန့ၣ်မး. အဃိန့ၣ်ဒီး လၢပှၤတဂၤ လၢပှၤကညီဖိလၢတၢ်ဆှၢက့ၤအီၤန့ၣ် တဲဝဲဒၣ်လၢ 2025 မး တဲလၢ 2025 မး တဲဝဲတၢ်ဆှၢက့ၤအီၤလၢအလဲၤပှဲၤထီၣ်ဘၣ်န့ၣ် ခဲလၢာ်ကၠီပျီန့ၣ် အဂၤ 40 မးနီၤ. ပှၤကညီလဲၤလၢအကလုာ်ဂၤတပၣ်ဒံးဘၣ် ပယီၤတပၣ်ဘၣ်မးနီၤ. ပယီၤတပၣ်ဘၣ် ထဲပကညီလဲၤလဲၤလီၤ ကတဲပကညီကိးမးလၢဘိၣ်ဖိစီၤဖိပကညီ sorry အပၣ်ဒီးကီၢ်လၤပူၤဂၤပူၤဂၤမး. အပၣ်ဒီးကီၢ်လၤပူၤဂၤပူၤဂၤ ဘၣ်ကီၢ်လၤနာ်က့န့ၣ် အိၣ်လၢပှၤကညီကျါယဃိန့ၣ်. အဃိန့ၣ် တဲဝဲဒၣ်ပှၤလၢလဲၤပှဲၤထီၣ်လၢပယီၤစုပူၤန့ၣ် တဂၤန့ၣ် ဘၣ်ဟ့ၣ်ဝဲဒၣ်အကလီၢ် 60 အဝဲန့ၣ် နဘၣ်ဟ့ၣ်လီၤဝဲဒၣ်ပယီၤလဲၤတုၤလၢပယီၤစုပူၤလီၤန့ၣ် နဘၣ်ဟ့ၣ်အကလီၢ် 60 ဒီးလၢပှၤဆဲးကျၢဆဲးကျိးဒၣ်လၢတၢ်ဘၢၣ်စၢၤတဂၤန့ၣ် နဘၣ်ဟ့ၣ်အီၤလၢစ့ပယီၤန့ၣ် အကလီၢ် 10 မ့ၢ်လၢ dollar လၢ ရှဲလဲၣ် ယတဲတဘၣ်ဘၣ် ယတဒွးန့ၢ်ဘၣ်ဘၣ်. ဒီးအဝဲန့ၣ် အကလီၢ်ခဲလၢာ်ကၠီပျီန့ၣ် လၢာ်ဝဲဒၣ်အကလီၢ် 60 အကလီၢ် 70 အကလီၢ် 70 န့ၣ် ထဲတၢ်ပၢၢ်ထီၣ်အလဲတခါဒီး နဟ့ၣ်ဝဲဒၣ်ပှၤဆဲးကျၢဆဲးကျိးဒၣ်အလဲလီၤ. လၢကါလဲလၢတၢ်လဲၤထီၣ်လဲၤလိၤမ့ၢ်ဂ့ၤ လၢ အဝဲဒၣ်တၢ်အီၣ်တၢ်အီပှ့ၤန့ၣ် အဝဲန့ၣ်လိၣ်ဒံးမးနီၤ. ဒီးလၢအဂၤတမံၤအဟီဒုန့ၣ် ပှၤနကလဲၤပၢၢ်ထီၣ်အဂီၢ်န့ၣ် လိၣ်ဒီးပှၤအုၣ်ခီၣ်နၤကဘၣ်အိၣ်တဂၤ အဝဲန့ၣ် တဘျီကီၢ်လီၤဝါသူဝဲတၢ်ကတိၤလၢ sponsor မးနီၤ sponsor နီၤ. ဒီးလၢ sponsor တဂၤဟီဒုန့ၣ် နကဘၣ်ဟ့ၣ်အီၤဒံးတဲဝဲဒၣ် နကဘၣ်ဟ့ၣ်အီၤထဲလဲၣ်ထဲလဲၣ်ဟီဒုတတဲဝဲဘၣ် ခီမီန့ၣ် ပှၤ sponsor နၤကဘၣ်အိၣ်တဂၤမး လၢပှၤကလဲၤပၢၢ်ထီၣ်ကနၤလၢ ပှၤအုၣ်ခီၣ်သးန့ၣ် ကဘၣ်အိၣ်တဂၤ. ဒီးတဲဝဲဒ်လဲၣ်န့ၣ် ပှၤတဂၤလၢလဲၤ ပှၤတဂၤပှၤဆှၢလီၤတုၤလၢပယီၤစုပူၤလံ မ့ၢ်လီၤဒုးဒီးတုၤလၢပယီၤမ့ၢ် နလဲၤပၢၢ်ထီၣ်ဒီးပယီၤမ့ၢ်ပျၢ်လီၤဝံၤလီၤန့ၣ် ကဘၣ်လဲၤပာ်ဖျါထီၣ်သးဃုဘျီမးနီၤ. အဝဲဃုဘျီ ခီမီန့ၣ် မ့မ့ၢ်တလါန့ၣ် တဘျီကဘၣ်လဲၤပာ်ဖျါသးလၢပယီၤအပၢၤကီၢ်ရူ ဃုဘျီမ့ၢ်ပှဲၤထီၣ်မးဒီးအသဘျ့ထီၣ်က့ၤမး အဝဲန့ၣ်ခီမီန့ၣ်လဲၤဖဲလဲၣ်က့ၤဖဲလဲၣ်သ့ ဒီးအဝဲအအိၣ်တၢ်လီၢ်တတီၤတီၤန့ၣ် အဝဲန့ၣ် အကဘၣ်တဲဖျါဝဲမး တဲဝဲဒၣ် ခီမီနမ့ၢ်အိၣ်လၢအဒိ နမ့ၢ်အိၣ်လၢဖၣ်အး ဒီးကၠီၤသူဟံၣ်ဧါ ကၠီၤဝါဟံၣ်ဧါ နအိၣ်န့ၣ် ဟံၣ်နီၣ်ဂံၢ်အိၣ်ဖဲလဲၣ် နအိၣ်လၢတဝီဖဲလဲၣ် နကဘၣ်တဲပျးမး နက့ၤအိၣ်ဖဲလဲၣ်န့ၣ် နတဲပျးလီၤန့ၣ် ခါမ့ၢ်ဘၣ်န့ၣ် တလါတဘျီန့ၣ် နကဘၣ်ပာ်ဖျါသးလၢပၢၤကီၢ်မး တဲဝဲဒၣ်ကန့ၣ်မးနီၤ လၢပၢၤကီၢ်မး အဝဲန့ၣ် ဒီး အဝဲန့ၣ်တဲဝဲဒၣ်ပှၤတဂၤန့ၣ် လၢအကဘၣ်ဖျါသးဃုဘျီဒီး လါဘၣ်လံဟဲပာ်ဖျါသး မ့ၢ်တပာ်ဖျါသးဘၣ်ဒီး ပှၤလၢအုၣ်ခီၣ်တဂၤန့ၣ် အဝဲန့ၣ် ကဲထီၣ်တၢ်ကီတၢ်ခဲသ့ အဝဲပၢၤကီၢ်ပယီၤ ပၢၤကီၢ်လဲၤဖီၣ်အီၤသ့ ခီမီန့ၣ် အုၣ်ခီၣ်ဝဲဒၣ်ပှၤလၢတဂ့ၤတဝါဘၣ်ယဲန့ၣ်မး ကဲထီၣ်ယဲန့ၣ်မးနီၤ. အဝဲန့ၣ်မ့ၢ်တၢ်တခါအံၤ မ့ၢ်အဝဲ အမ့ၢ်တဘၣ်အမျးကယၤပှဲၤပှဲၤဘၣ်ဆၣ်နာ်က့န့ၣ် အဝဲအမျးတကယၤပှဲၤပှဲၤဘၣ်ဆၣ်နာ်က့န့ၣ် တၢ်ဂ့ၢ်တၢ်ကျိၤဝဲလၢ ကကဲဝဲတၢ်ဂ့ၢ်နီၢ်ကီၢ်လီၤမးနီၤ အဝဲန့ၣ်အဲၣ်ဒိးတဲ. အဃိန့ၣ်ဒီး တၢ်လၢယအဲၣ်ဒိးတဲတခါဒ်န့ၣ် ပှၤကညီလၢတၢ်ဖီၣ်ဆၢက့ၤအီၤဆူပယီၤကီၢ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ဟဲပာ်ဖျါထီၣ်ဒီးမ့ၢ်တဲလီၤဂ့ၢ်ကျိၤ ကသိးလၢမျီၣ်သ့ၣ်တဖၣ်န့ၣ် တဲလီၤဂ့ၢ်ကျိၤ ယဆိကမိၣ်ကမ့ၢ်တၢ်ဂ့ၤမး. ခီမီတဲပျးယိယိဝဲသိး မျီၣ်န့ၣ်တဲဝဲပှၤဖီၣ်နၤန့ၣ် ဘၣ်မနုၤတၢ်ဂ့ၢ်မတၤဒ်လဲၣ် ခီမီတနီၤနီၤဒီးအီၣ်ဟုၣ်တၢ်အိၣ် တနီၤနီၤဒုဒီး ဆါညါဖီ ခီမီတၢ်ဂ့ၢ်န့ၣ်အိၣ်ကလုာ်ကလုာ်မး. ခီမီတၢ်လၢနတဲပျးသ့ဒီး နတဲပျးမး ခီမီနတဲပျး လၢနတၢ်ကမၣ်ဝဲန့ၣ် ဖီခိၣ်ဒီး ပှၤဆှၢနၤဝံၤလီၤဒုန့ၣ် ပှၤဆှၢနၤလၢအမဲရကၤန့ၣ် ပှဲၤတီၤလဲၣ် မ့ၢ်ဘျီဒုန့ၣ် ပှၤလဲၤဆှၢနၤလၢ ဒ်သိးလၢမ့ၢ်အီၤန့ၣ် တဲလၢ common ပှၤဆှၢဝ့ၤဝီၤလၢအမဲရကၤန့ၣ် တဘျုးတီၤဝံၤလီၤဒီး ပှၤက့ၤဆှၢဆူလါအီကီၢ်, က့ၤတုၤလၢလါအီကီၢ်န့ၣ် ဘၣ်အိၣ်ခိးဝဲဒၣ်လၢပှၤလၢကအိၣ်ခိးတဂၤ ကိးလၢ sponsor န့ၣ် တနီၤနီၤဘၣ်အိၣ်1လၢအိၣ် 2လၢအိၣ်, တနီၤနီၤဘၣ်အိၣ်လၢ3လၢအိၣ်မး, အါတက့ၢ်န့ၣ် 3လၢမး တဲဝဲဒၣ်, နမ့ၢ်တဲဝဲဒၣ်အပိၢ်န့ၣ် နမ့ၢ်တုၤလီၤလၢအဒိ ပှၤမ့ၢ်ဆှၢနၤလၢပယီၤကီၢ်န့ၣ် အမဲရကၤပဒိၣ်န့ၣ် ကကွဲးနၤလံာ်တဘ့ၣ်လၢနအိၣ် ကိးဝဲဒၣ်လၢလံာ် ပတဲမးလၢ လံာ်အုၣ်ခီၣ်မး လံာ်အုၣ်ခီၣ်တဘ့ၣ်န့ၣ် 3လၢမး ခီမီဖဲ3လၢတီၢ်ပူၤန့ၣ် ခီမီတၢ်ဖီၣ်နၤတသ့ဘၣ်မး ဖျါယဲန့ၣ်မး ဒ်သိးလၢလါအီကီၢ်န့ၣ် ဟ့ၣ်ဝဲယၤန့ၣ်လီၤ သီ 90 တဲဝဲ 99 အဝဲန့ၣ်အီၤဒုဒီး 3လၢတီၢ်ပူၤဒီး ပှၤမ့ၢ်တလဲၤပၢၢ်ထီၣ်နၤဘၣ်အီၤဒုဒီး ခီမီန့ၣ် နကဘၣ်ဝဲလၢဒ်သိးလၢ မ့မ့ၢ်လၢလါအီကီၢ်န့ၣ် နကဘၣ်ဝဲဒၣ်လၢသုးကၠုပူၤမးနီၤ အဝဲန့ၣ် နကဘၣ်ဝဲလၢသုးဖိကျါဖဲန့ၣ်ဒီး နကဘၣ်ဝဲဒၣ်လၢပဒိၣ်အတၢ်ရဲၣ်တၢ်ကျဲၤကိးပူၤမးနီၤ မ့မ့ၢ်လၢပယီၤကီၢ်ဒုဒီး ယဆိကမိၣ် ပှၤမ့ၢ်တလဲၤ3လၢဝံၤလီၢ်ခံ ပှၤမ့ၢ်တလဲၤပၢၢ်ထီၣ်နၤဘၣ်ဒုဒီး ဘၣ်သ့ၣ်သ့ၣ်နကဘၣ်ကဲသုးဂၤဒု ပတဲတဘၣ်မး ဘၣ်သ့ၣ်သ့ၣ် မ့တမ့ၢ်ဘၣ်အီၤဒုဒီး ခဲခဲအီၤဒုန့ၣ် ခီဖျိပယီၤကီၢ်ဒုန့ၣ် တၢ်ဒုးတၢ်ယၤအိၣ်အဃိန့ၣ်ဒီး ဘၣ်သ့ၣ်သ့ၣ်ဒီး တၢ်မ့ၢ်ဆှၢက့ၤနၤဒီး ပယီၤကမၢနကဲသုးနာ်က့ၤသ့ယ့ၢ်မး မ့ၢ်လၢပယီၤမၢနကဲသုးအဃိန့ၣ် အဝဲပယီၤအီၤဒုန့ၣ် အိၣ်လၢပယီၤကီၢ်ဒုန့ၣ် အဒိနမ့ၢ်ကဲဝဲဒၣ်ပှၤကညီအီၤဒုဒီး နမ့ၢ်ကဲဝဲပယီၤသုး နမ့ၢ်ကဲပှၤကညီဒီး တၢ်တဆှၢနၤလၢပှၤကညီဟီၣ်ကဝီၤဘၣ်. ခီမီပှၤကဆှၢနၤဆူကဆ့ကီၢ်မ့ၢ်ဂ့ၤ လၢကရံၣ်နံၤမ့ၢ်ဂ့ၤ လၢဝဲဒၣ် လၢဆ့မ့ၢ်ဂ့ၤ ပှၤကဆှၢနၤလူန့ၣ်တပၤလီၤမး နမ့ၢ်ကဲဝဲပှၤကညီကလုာ်မး. နာ်က့နမ့ၢ်ကဲဝဲလၢကလုာ်ဂၤအီၤဒု နမ့ၢ်ကဲဝဲဒၣ်ရခၢၣ်မ့ၢ်ဂ့ၤ နကဲဝဲဆ့မ့ၢ်ဂ့ၤအီၤဒုဒီး နမ့ၢ်ကဲဝဲပယီၤသုးအီၤဒီး တၢ်ကဆှၢထီၣ်နၤဆူပှၤကညီတၢ်လီၢ်တပၤယဲန့ၣ် မ့ၢ်ဘၣ်တၢ်ကလဲၤဆှၢထီၣ်နၤဆူကဆ့ကီၢ် လၢကဆ့ကီၢ်တပၤလၢနပၤန့ၣ်မးနီၤ. အဃိန့ၣ်ဒီးအဝဲန့ၣ်မ့ၢ်ဒၣ်တၢ်တခါလၢ အဲၣ်ဒိးဟ့ၣ်ခီဟ့ၣ်နီၤဒီးခါဆူညါန့ၣ် အဲၣ်ဒိးထံၣ်စ့ၢ်ကီးလၢပှၤကညီလၢတၢ်ဆှၢက့ၤအသ့ၣ်တဖၣ်ဒီးကတဲလီၤက့ၤအဂ့ၢ်အကျိၤ ဒ်သိးလၢပှၤကညီဖိလၢအအိၣ်လၢအမဲရကၤသ့ၣ်တဖၣ် လၢအမၤကမၣ်ဝဲထံကီၢ်တၢ်သိၣ်တၢ်သီလၢပှၤတလိၣ်ဘၣ်အီၤဘၣ်သ့ၣ်တဖၣ်ဒီး ကကအိၣ်ကတဲာ်ကတီၤသးလၢတၢ်လၢကဘၣ်ကွၢ်ဆၢၣ်မဲာ်န့ၣ် ကသ့ၣ်ညါဆိဝဲဒၣ်မးနီၤ. ခီမီတၢ်ဂ့ၢ်သ့ၣ်တဖၣ်န့ၣ် ကဲဝဲတၢ်ဂ့ၢ်နီၢ်ကီၢ်လီၤမး. ဒီး ဘၣ်မနုၤလဲၣ် တၢ်လၢတၢ်ဆှၢက့ၤပှၤကညီဝဲန့ၣ်န့ၣ် အတမ့ၢ်ထဲလၢ Donald Trump ဘၣ်မးနီၤ. အခီမီန့ၣ် ကီၢ်ခိၣ်ထီၣ်လၢအပူၤကွံာ်န့ၣ် ဆှၢက့ၤဝဲမးမးယ့ၣ်လီၤ. ဒီးမ့ၢ်လၢကီၢ်ခိၣ် Donald Trump အီၤဒီး အဝဲထီၣ်အီၤဒီး အဝဲဆှၢတၢ်တခါဒီး အဝဲမၤပျ့ၢ်တကဲးမး ခီမီ လူၤဖီၣ်ဝဲဒ်သိးကျီၢ် လူၤဖီၣ်ဝဲဒ်သိးပနၢ်လီၤမး. မ့မ့ၢ်ကီၢ်ခိၣ်လၢအဂၤဒီး တလူၤဖီၣ်ဝဲဒ်သိးကျီၢ်ဒ်သိးပနၢ်တဝၢ်ဘၣ်. အဃိန့ၣ်ဒီးအဝဲန့ၣ်လီၤဆီတကဲး နာ်က့တမံၤတမံၤဝဲန့ၣ် တၢ်ဆှၢက့ၤန့ၣ် ကအိၣ်ထီၣ်ဘိလီၤ. ကီၢ်ခိၣ်န့ၣ်ထီၣ်က့ၤတဂၤဂ့ၤန့ၣ် တဂၤန့ၣ် တၢ်ဆှၢက့ၤန့ၣ် အိၣ်ထီၣ်ဘိလီၤမး ခီမီတၢ်သ့ၣ်တဖၣ်န့ၣ် တၢ်ဆှၢက့ၤပှၤလၢအမၤကမၣ်တၢ်သိၣ်တၢ်သီ အဃိန့ၣ်ဒီး အခီမီဒီးပှၤကီၢ်အမဲရကၤန့ၣ် အတူၢ်လိာ်ပှၤဘၣ်ကီဘၣ်ခဲမ့ၢ်ဂ့ၤ အတူၢ်လိာ်ပှၤန့ၣ် တမ့ၢ်လၢအအဲၣ်ဝဲကွံဝဲအဃိဘၣ်, တမ့ၢ်လၢပှၤတဒိးန့ၢ်အဒိၣ်တၢ်ဂ့ၤလီၤဆီဘၣ်. ခီဖျိလၢအလိၣ်ဘၣ်ပှၤမၤတၢ်ဖိအဃိန့ၣ် အတူၢ်လိာ်ဝဲလီၤ. ဒီးပှၤတဂၤလၢဟဲလၢကအိၣ်လၢအမဲရကၤအံၤဒီး မ့ၢ်တကနၣ်တၢ်သိၣ်တၢ်သီဘၣ် မ့ၢ်မၤကမၣ်တၢ်သိၣ်တၢ်သီဒီး အဲၣ်ဒိးဆှၢက့ၤဝဲတဘျီဃီလီၤ ပှၤသ့ၣ်တဖၣ်န့ၣ် တလိၣ်ဘၣ်ဘၣ်မးနီၤ. အဃိန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်နၢ်ပၢၢ်အဃိန့ၣ်ဒီး ပှၤလၢအိၣ်လၢအမဲရကၤမ့ၢ်မုာ်ဒီး ဘၣ်ဒိကနၣ်အမဲရကၤတၢ်သိၣ်တၢ်သီ, ဘၣ်မၤတၢ်မ့ၢ်ခု အဝဲန့ၣ်မး ခီမီန့ၣ် ဒ်သိးလၢ ကီၢ်အမဲရကၤ ကီၢ်ခိၣ် အပဒိၣ်ထီၣ်ခဲအံၤတဖုန့ၣ် ခီမီန့ၣ် ခီမီပှၤလၢ ပှၤဘၣ်ကီဘၣ်ခဲတုၤသီဒၣ်လဲာ်မး တအဲၣ်ဒိးမၤစၢၤနီတမံၤဘၣ်, ကဘၣ်ဆှၢတၢ်လၢကစၢ်ခီၣ်ခဲလၢာ်လီၤမး. အဝဲန့ၣ် အတၢ်ထံၣ်န့ၣ်အိၣ်ဒ်န့ၣ်အဃိန့ၣ်ဒီး နာ်က့အီၤဒုဒီး ပကဘၣ်ခိးကွၢ်ကဒီးလၢပဒိၣ်ကမ့ၢ်ထီၣ်က့ၤလၢခံတဖုဒီး ပဒိၣ်တဖုဒုမၤဝဲဒၣ်ဖးဃဲၤညါမးနီၤ. လၢအခီမီန့ၣ် ကီၢ်အမဲရကၤပဒိၣ်တဖုဒုဖးဃဲၤညါ, ပဒိၣ်မ့ၢ်ထီၣ်က့ၤလၢခံတဖုအီၤဒု ကမၤဝဲကိၣ်ညါ, ကိၣ်ညါန့ၣ်တစဲး မ့ၢ်ဃံးန့ၣ်တစဲးဒု ပတဲတဘၣ်ဘၣ်မးနီၤ. အဃိန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတခါ အဂၤတမံၤအီၤဒုဒီး ဘၣ်ဃးလၢထံသဘျ့ကီၢ်သဘျ့အဃိန့ၣ်ဒီး ပကထံၣ်ဝဲကီၢ်သူလ့ၤဟီၣ်ခိၣ်ဂီၤ ဖဲဖဲအံၤန့ၣ်ဒု ပကထံၣ်ဝဲကီၢ်သူလ့ၤဟီၣ်ခိၣ်ဂီၤမး ဖဲဖဲန့ၣ် အဒိန့ၣ် မ့ၢ်ယါသိးလၢ KNU တၢ်အီၤဒု တၢ်အိၣ်တုၤဖဲတကုာ်လီၤမး, အဝဲတၢၤဝဲဒၣ်ထံထၣ်စွ့တကုာ် KNU တၢ်န့ၣ်မးနီၤ, တၢ်ဝဲဒၣ်တကုာ်လီၤ. နာ်က့တမံၤတမံၤဂ့ၤန့ၣ် ကီၢ်သူလ့ၤန့ၣ် အကဲဝဲတၢ်လီၢ်လၢအဘၣ်လီၤအဃိန့ၣ်ဒီး အကဲဝဲကိးလီၤကိးလၢ geopolitics မးနီၤ, ဘၣ်ဃးလၢဟီၣ်ခိၣ်ချၢဒီဘ့ၣ်န့ၣ် အဝဲဒၣ် အဝဲထံရူၢ်ကီၢ်သဲးန့ၣ် အဘၣ်မး ခီမီန့ၣ် ပှၤအိၣ်လၢပီၣ်လဲၣ်န့ၣ် ပှၤဟဲဝဲလိၤလိၤဘျီဃီန့ၣ် နုာ်နီၤန့ၢ်အဃိန့ၣ်ဒီး အဝဲန့ၣ်ကီၢ်သူလ့ၤန့ၣ် တမံၤဂ့ၤတမံၤဂ့ၤန့ၣ် ပှၤကညီန့ၣ်မ့ၢ်ဂ့ၤကျဲးစၢးလၢထံသဘျ့ကီၢ်သဘျ့န့ၣ် တမံၤတမံၤဂ့ၤန့ၣ် အမ့ၢ်တန့ၢ်ဝဲဒၣ် လၢအပတီၢ်လၢလီၢ်ဆ့ၣ်နီၤလၢ UN မ့ၢ်တန့ၢ်နာ်က့န့ၣ် လၢတၢ်ပာ်ပနီၣ်အဖီခိၣ်လၢတၢ်နၢ်ပၢၢ်အဃိန့ၣ် ပှၤကညီန့ၣ် ပမၤန့ၢ်ဒၣ်တၢ်လီၤ. အဝဲန့ၣ် ဘၣ်ဃးလၢထံသဘျ့ကီၢ်သဘျ့န့ၣ်မးနီၤ, မ့မ့ၢ်လၢနမ့ၢ်တဂဲၤလိာ်လၢထံသဘျ့ကီၢ်သဘျ့ဘၣ်ဒီး နလဲၤတတုၤက့ၤတတုၤနီတလိၣ်ဘၣ်, အိၣ်ဒၣ်တၢ်လၢပှၤကိးနၤလၢပှၤပူထီၣ်လီထီၣ်တၢ်, ပှၤကပိာ်ထီၣ်နၤလၢပူထီၣ်လီထီၣ်တၢ်ဝံၤလီၤဒီး ကလဲၤတစိၤစိၤယဲလီၤမး. အဒိပှၤကညီကဟဲပှ့ၤတၢ်စုကဝဲၤဖဲယိၤကီၢ်အံၤ, ယိၤကဆါန့ၢ်ကရီဖဲ ဒိၣ်ဒိၣ်ဆံးဆံးဖဲန့ၣ်လီၤဒီး ဝံၤလီၤဒီး လၢကနၢၤတၢ်အဂီၢ်န့ၣ် တအိၣ်မးလၢနကသဘျ့အီၤန့ၣ်အဂီၢ်တအိၣ်ဘၣ်မးအဃိလဲၣ်. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါအဃိန့ၣ်ဒီး ပှၤကညီဖိလၢသုမ့ၢ်လီၢ်ကီဝဲထံသဘျ့ကီၢ်သဘျ့ဒီး သုကဘၣ်မၤသကိးဒီးပှၤလၢအလီၢ်ကီထံသဘျ့ကီၢ်သဘျ့တဖၣ်န့ၣ်လီၤ. ပှၤခီမီန့ၣ် အဝဲန့ၣ်မး မ့ၢ်ဒီး အဂၤတမံၤအီၤဒီး ပှၤကညီဖိဒီး ကဘၣ်ဃူဘၣ်ဖိး မ့ၢ်လီၢ်ကီထံသဘျ့ကီၢ်သဘျ့မးနီၤ. အဝဲန့ၣ် တၢ်လၢခ့ခါဆၢကတီၢ်ခါန့ၣ် တၢ်လၢထံသဘျ့ကီၢ်သဘျ့န့ၣ် ထံဆၢကီၢ်ဆၢန့ၣ် တၢ်လၢထံဆၢကီၢ်ဆၢန့ၣ် ပှၤတိၢ်လီၤဝဲဒၣ် ပှၤစွဲလီၤဝဲခဲ ကျဲအိၣ်ခံဘိလီၤ. ပှၤစွဲလီၤဝဲဒၣ်လၢကသံၣ်ထံခိၣ်ထီၣ်တခါ, ပှၤစွဲလီၤဝဲဒၣ်ကျိချံခိၣ်ထီၣ်တခါ, ခံခါလီၤခဲအံၤဟီၣ်ခိၣ်ချၢန့ၣ် ဘၣ်ဃးလၢတၢ်သးလီၤ မ့မ့ၢ်လၢကသံၣ်ထံခိၣ်ထီၣ်အီၤဒုန့ၣ် ခီမီဒုဒီး ခွဲးနလီၢ်ကီၢ်နထံနကီၢ်ထဲလဲၣ်လီၤ နဆှၢလီၤဖဲန့ၣ် အဝဲန့ၣ်လၢကသ့ၣ်ထံမးနီၤ. အဝဲလီၤဒုဒီး နာ်က့နဆှၢလီၤဖဲန့ၣ်န့ၣ် တမ့ၢ်လၢပှၤဟ့ၣ်ဒီး ခဲခဲန့ၣ်မ့ၢ်တၢ်တိာ်လၢန့ၣ် ထံကီၢ်လၢအအိၣ်သ့ၣ်တဖၣ်န့ၣ် အတအဲၣ်ဒိးလၢ အကီၢ်န့ၣ်လီၤအံၣ်နီတစဲးဘၣ် ခီမီန့ၣ် အဲၣ်ဒိးဟ့ၣ်ပှၤနီတဂၤအဃိန့ၣ်ဒီး နဆှၢလီၤလၢကသ့ၣ်ထံဒု နဆှၢလီၤညီလီၤ ဘၣ်ဆၣ်သနာ်က့န့ၣ် လၢနကမၤန့ၢ်အီၤနီၢ်ကီၢ်ဒုန့ၣ် နကဘၣ်ဆှၢလီၤလၢကျိချံခိၣ်တီလီၤမး. တၢ်ဝဲန့ၣ်တၢ်တခါလၢပဘၣ်နၢ်ပၢၢ်မး. အဃိန့ၣ် နမ့ၢ်တဆှၢလီၤလၢကျိချံခိၣ်တီဘၣ်န့ၣ် နမၤအီၤတန့ၢ်ဘၣ်အဃိန့ၣ်ဒီး ပဘၣ်နၢ်ပၢၢ်လၢပ အဝဲပှၤကညီမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် ပကဘၣ်ဃုဝဲတံၤသကိး, ပှၤလၢမၤစၢၤပှၤကဘၣ်သ့, ပှၤမၤတံၤမၤသကိးပှၤကဘၣ်သ့, ပှၤဆါန့ၢ်ပှၤတၢ်စုကဝဲၤကဘၣ်သ့, ကဘၣ်ပၢမး ကဘၣ်သ့ကဘၣ်ပၢပှၤတၢ်သ့ၣ်တဖၣ်န့ၣ် ပှၤဆါန့ၢ်တၢ်စုကဝဲၤမ့ၢ်တသ့မ့ၢ်တပၢဘၣ်န့ၣ် နကဘၣ်ပှ့ၤဟုၣ်ပှ့ၤဘျၣ်တၢ်စုကဝဲၤန့ၣ် နလဲၤတတုၤက့ၤတတုၤဘၣ်, နးတချုးလီၤ. ဒီးနမ့ၢ်တဃူတဖိးဘၣ်ပျၢ်န့ၣ် ဝံတၢ်လီၤဆူဘၣ်ဝဲန့ၣ် ကျဲကတၢၢ်ဘုသးလၢလီၤ. အဃိန့ၣ် ဝဲပှၤကညီဖိဝဲခဲန့ၣ် ပကဘၣ်နၢ်ပၢၢ်လိာ်သး ပှၤလၢလီၢ်ကီၢ်ထံသဘျ့ကီၢ်သဘျ့န့ၣ် ကဘၣ်မၤသကိးဒီးပှၤထံသဘျ့လီၢ်ကီၢ်ထံသဘျ့ကီၢ်သဘျ့လီၤ. မ့မ့ၢ်လၢပှၤလၢအတလီၢ်ကီၢ်ထံသဘျ့ကီၢ်သဘျ့ဘၣ် ပှၤလၢအသးဝဲလၢပယီၤကီၢ်ကလီၤအံၣ်န့ၣ်ဝဲဒၣ် ပမ့ၢ်မၤထံမၤကီၢ်န့ၣ် ပယီၤသ့ၣ်တဖၣ်န့ၣ် အထံအကီၢ်န့ၣ် တအိၣ်လၢၤဘၣ်ဒ်န့ၣ် ပှၤမ့ၢ်ဆိကမိၣ်ဒၣ်န့ၣ်ဒီး အတၢ်ဆိကမိၣ်န့ၣ် လဲၤဒၣ်ဝဲလၢအကျိာ် နလီၤဆီဒၣ်တၢ်လၢပှၤလၢအလီၢ်ကီၢ်ထံသဘျ့ကီၢ်သဘျ့န့ၣ် ကဘၣ်နၢ်ပၢၢ်လိာ်သး DKBA ဂ့ၤ PC မ့ၢ်ဂ့ၤ KNA မ့ၢ်ဂ့ၤ KNLA မ့ၢ်ဂ့ၤန့ၣ် အကဘၣ်နၢ်ပၢၢ်လိာ်သး ခီမီ KTLA ပှၤသ့ၣ်တဖၣ်န့ၣ် ကဘၣ်နၢ်ပၢၢ်လိာ်သးဒီး ကဘၣ်ဖီၣ်သးစု ကဘၣ်မၤသကိးတၢ် အဝဲန့ၣ် နထံနကီၢ်နတၢ်သဘျ့န့ၣ် အကဲထီၣ်သးသ့လီၤမး. မ့မ့ၢ်လၢ KNU အီၤဒုးပတတဲလၢၤဘၣ် KNU အီၤဒုးဒီး အဝဲအီၤဒုးဒီး ဂဲၤဆၢထၢၣ်ဝဲလၢတၢ်အိၣ်ဃုာ်အီၣ်ဃုာ်ဒီးပယီၤလၢ federal အဃိဒီး ကမၤဒၣ်ဝဲလၢ federal န့ၣ် မ့ၢ်ဧါ. နဂီၢ်ဒီးပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒီး ကဘၣ်ဖီၣ်သးစု မ့ၢ်ကဘၣ်ဖီၣ်သးစုဒီး ကဘၣ်မၤသကိးတၢ်လီၤမး. မ့ၢ်တဖီၣ်သးစုမၤသကိးတၢ်ဘၣ်ဒီး ယဆိကမိၣ်အတဖးကၢၢ်ဘၣ်. ပှၤကညီတၢ်အိၣ်မူန့ၣ် ကလဲၤဒၣ်တၢ်ကါလီၤ. အဝဲန့ၣ်မ့ၢ်နီၤ မ့ၢ်တၢ်တခါလၢပဘၣ်သ့ၣ်ညါ ဒီးအဂၤတမံၤအီၤဒုးန့ၣ် ပမ့ၢ်ကွၢ်လၢဟီၣ်ခိၣ်ချၢခဲအံၤန့ၣ် တၢ်ဒုးတၢ်ယၤဒုး နကွၢ်လၢတၢ်ကစီၣ်ပူၤဒုးအိၣ်ဝးဝးလီၤ. ကီၢ်ဒုးပတလဲၤဒီဒူၣ်ဒီထၢလီၤ. ပမ့ၢ်ကွၢ်လၢ Africa တပၤန့ၣ် တၢ်ဒုးအိၣ်ညီကီၢ်ကီၢ်ဒဲးဃၣ်ဃၣ်လီၤ. ပှၤ Africa ထံကီၢ်ဒုးန့ၣ် အ့ၣ်လိာ်သးဝၢ်လိာ်သးဒုးလိာ်သးယၤလိာ်သးဒီး ကီၢ်ကိးဘ့ၣ်ဒဲးဃၣ်ဃၣ်လီၤ. Africa န့ၣ်မ့ၢ်နီၤ တၢ်ဒုးတၢ်ယၤ ဒီးနမ့ၢ်က့ၤကွၢ်က့ၤလၢ Middle East တပၤန့ၣ် တၢ်ဒုးအိၣ်ယံၤ, ကလၢ Ukraine ဒီး Russia န့ၣ် တၢ်ဒုးအိၣ်ယံၤ, Ukraine အီၤဒုး Russia အီၤဒုး အဝဲတၢ်လီၢ်လၢ Donetsk ဒီး Donbas ဒုး ထီၣ်ဝဲန့ၢ်လံလီၤဒီးကပၢဝဲလီၤ. နာ်က့လၢ Ukraine အီၤဒုးတဟ့ၣ်ဘၣ် ပှၤတၢ်န့ၣ်နာ်က့နၤတချုးယံာ်လီၤ. လၢနမ့ၢ်ကွၢ်လၢ Israel ဒီး Palestine နာ်က့ တဒါလိာ်သးလဲၤလူၤယံာ်လီၤ. အခီမီန့ၣ် တဂုာ်ခံနီတဂၤဘၣ်. အဃိန့ၣ်ဒီး တၢ်ဒုးတၢ်ယၤတၢ်မၤသံမၤဝီလိာ်သးဒုး အိၣ်လၢဟီၣ်ခိၣ်ချၢဒီဘ့ၣ်လီၤ. နာ်က့အီၤဒုးဒီး အဝဲပှၤကညီန့ၣ် ပဘူၣ်တဂ့ၤတီၢ်တဘၣ်ယံၤဘၣ်, ပပာ်လၢပှၤကျါယံၤလီၤ. ပာ်လၢပှၤကျါဝဲလၢကီၢ်ပယီၤအဃိန့ၣ်ဒီး လၢပယီၤကီၢ်အီၤဒုးန့ၣ် ပတဲလဲၣ် တၢ်ဃူတၢ်ဖိးတအိၣ်ဝဲဧါ. နီၢ်ကီၢ်န့ၣ် ပယီၤန့ၣ် မ့ၢ်အဲၣ်ဒိးပၢပှၤကိးဂၤဒဲးန့ၣ် ပယီၤကဒဲကဒဲန့ၣ် ကဘၣ်ဃူဘၣ်ဖိးမး. တၢ်န့ၣ် ပယီၤကဒဲကဒဲန့ၣ် မ့ၢ်ဃူမ့ၢ်ဖိးလံဘျီန့ၣ် ပှၤလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ယဆိကမိၣ်လူၤမၤဝဲကဒံကဒါန့ၣ် မၤသံလီၤတဂၤတနီၤ ခီမီန့ၣ် ကွဲမုာ်တနီၤန့ၣ် တၢ်ကလီၤကန့ၢ်မး ယန့ၣ် ခီမီန့ၣ် ခဲခဲအီၤပယီၤကဒဲကဒဲတဃူတဖိးအဃိန့ၣ် အကဲထီၣ်တၢ်ကီတၢ်ခဲဖးဒိၣ်မးန့ၣ် အဝဲန့ၣ်မး အဃိန့ၣ်ဒီး ပမ့ၢ်ကွၢ်လၢပယီၤဒီး အဃူဖိးတသ့ဘၣ်. တၢ်လၢဟီၣ်ခိၣ်ချၢန့ၣ် မ့ၢ်ကွၢ်ဃဲၤန့ၣ် တၢ်အ့ၣ်လိာ်ဝါလိာ်န့ၣ် အိၣ်ကီၢ်တီၤဒဲးလၢကီၢ်အမဲရကၤနာ်က့ ကီၢ်အမဲရကၤနီၢ်ကီၢ်ပၢတၢ်လၢ မီၤစိရိၤလီၤ ပှၤတနၢ်ပၢၢ်ဘၣ်. အိၣ်ဒၣ်လၢအခံဖးထံးပၢတၢ်လီၤ. ကီၢ်တဘ့ၣ်လၢခံဖးထံးမ့ၢ်ပၢတၢ်န့ၣ် အဝဲကဲဒၣ်မီၤစိရိၤလီၤမး. ခီမီအံၤ Republican မ့ၢ်ထီၣ် Democrat ကွၢ်တမုာ်ဘၣ်, Democrat မ့ၢ်ထီၣ် Republican ကွၢ်တမုာ်ဘၣ်. အဃိန့ၣ်ဒီး ဆဲးတိၢ်ဆဲးခွဲးလိာ်သး လဲကီ အဃိန့ၣ်ဒီး အဝဲန့ၣ် ကဲဝဲတၢ်ကီတၢ်ခဲမး. အဃိန့ၣ် ပယီၤကီၢ်နၤယ့ၣ်လီၤ ဖါတံၢ်သုးမ့ၢ်ထီၣ် မ့ၢ် အောင်ဆန်းစုကြည် ဖှဲးကွၢ်တမုာ်ဘၣ်, အောင်ဆန်းစုကြည် ဖှဲးမ့ၢ်ထီၣ် လၢသုးတပၤကွၢ်တမုာ်ဘၣ်. အဃိန့ၣ် အဃူဖိးတသ့ဘၣ်. တၢ်သ့ၣ်တဖၣ်န့ၣ် အိၣ်ဒၣ်ကျဲတၢ်တဘိလၢ ပပှၤကညီန့ၣ် ပကဘၣ်ခွဲးထုးထီၣ်က့ၤသးလၢပယီၤကီၢ်ဒ်သိးလၢပှၤဘူၣ်ဘၣ်တၢ်သဘျ့ဒုးဝံၤလံ. အဃိန့ၣ် ဘူၣ်ဘၣ်တၢ်သဘျ့ဝံၤလံဒုး အိၣ်ဒၣ်က့ၤလၢပကဘၣ်ဆီၣ်ထွဲမၤစၢၤက့ၤလီၤ. ပမ့ၢ်တဆီၣ်ထွဲမၤစၢၤဘၣ်ဒုးဒီး အိၣ်ဒၣ်လၢနါစိၤတူၢ်တၢ်ဖိးလီၤ. မ့ၢ်ဧါ, အဝဲန့ၣ် ကျဲအိၣ်ဝဲန့ၣ်လီၤ. ပမ့ၢ်တဆီၣ်ထွဲမၤစၢၤ အိၣ်ဒၣ်နါစိၤတူၢ်တၢ်ဖိးလီၤမး အဝဲန့ၣ် တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမး အဃိန့ၣ် ပပှၤကညီန့ၣ် ပမ့ၢ်ပကနါစိၤတူၢ်တၢ်ဖိးယါယါ မ့ၢ်ဒီးပကဂုာ်ကျဲးစၢးလၢထံသဘျ့ကီၢ်သဘျ့ဧါ, အဝဲန့ၣ် ကျဲအိၣ်ခံဘိလီၤ. အဃိန့ၣ် နမၤလၢထံသဘျ့ကီၢ်သဘျ့နၤ နမၤပျံၤတၢ်ပျံၤတၢ်ခးဒီးပယီၤသ့လီၤ. ပယီၤမ့ၢ်တဲ အခီမီန့ၣ် ပကတဲသကိးဘၣ်ဃးသုတၢ်ဂ့ၢ်န့ၣ် နတဲသကိးသ့, မၤပတုာ်တၢ်ခးတဲသကိး မၤထီၣ်ဂံၢ်ဘါ, ဖဲနတဲသကိးပတုာ်တၢ်ခးဆၢကတီၢ်န့ၣ် မၤထီၣ်သုး မၤထီၣ်သံၣ် မၤထီၣ်ဂံၢ်ဘါ မၤထီၣ်တၢ်ပၢတၢ်ပြးမၤဂ့ၤထီၣ်, ကဘၣ်လဲၤဒံးမး ခီမီန့ၣ် တၢ်လၢတၢ်မၤထံမၤကီၢ်န့ၣ် ကဘၣ်လဲၤန့ၣ် မၤဂ့ၤထီၣ်တၢ်ပၢတၢ်ပြး မၤဂ့ၤထီၣ်သုးမုၢ်သံၣ်ဘိ မၤဂ့ၤထီၣ်တၢ်လီၢ်တၢ်ကျဲ တၢ်ပတုာ်တၢ်ခးဆၢကတီၢ်န့ၣ် တဘၣ်မ့ၢ်လၢတၢ်ပတုာ်တၢ်ခးဆၢကတီၢ်ဒီး ဟးယီၤဆါဒီးကီၢ်ပယီၤ federal ဘျီတမၤထီၣ်သုးဘၣ်, ဘျီတမၤတၢ်နီတမံၤဘၣ်. ခီမီန့ၣ် မုၢ်လၢ်လၢပယီၤသုး ကလီၤပှီၢ်မုၢ်လၢ်လၢ ထီၣ်န့ၣ်ဘံဒီးကန့ၣ် တညီဘၣ်တၢ်ပၢ်န့ၣ် ခီမီန့ၣ် အိၣ်ဒၣ်လၢ အိၣ်ဒၣ်တၢ်လၢနကဘၣ်ဂုာ်ကျဲးစၢးလၢနကစၢ်လီၤ ခီမီန့ၣ် ဒ်သိး DKBA မၤဝဲန့ၣ်ဘၣ်, DKBA မၤပတုာ်တၢ်ခးန့ၣ် မၤထီၣ်သုးမုၢ်သံၣ်ဘိ ပှ့ၤတၢ်စုကဝဲၤ ဒ်သိးလၢပူၤကွံာ် BGF မၤဝဲန့ၣ် ဘၣ်ဝဲန့ၣ် BGF န့ၣ် မၤပတုာ်တၢ်ခးဒီးပယီၤနာ်က့န့ၣ် မၤထီၣ်သုးမုၢ်သံၣ်ဘိ ပှ့ၤတၢ်စုကဝဲၤ နီၢ်ကီၢ် PC နာ်က့ကဘၣ်မၤဝဲလီၤ. ဒီးခဲကဲနာ်က့ KTLA နာ်က့န့ၣ် ခီမီသုးမုၢ်သံၣ်ဘိဒၣ်ဝဲန့ၣ် ကဘၣ်မၤထီၣ်သုးမုၢ်သံၣ်ဘိ KTLA န့ၣ် ခီမီန့ၣ် တၢ်ပတုာ်တၢ်ကဘၣ် ခီမီန့ၣ် တဘၣ်ဆိကမိၣ်လၢတၢ်ဒုးတၢ်ယၤဒံးဘၣ် ခဲ KTLA န့ၣ် ကဘၣ်ဆိကမိၣ်လၢထံရူၢ်ကီၢ်သဲးတပၤနၢနၢလီၤ. ခီမီန့ၣ် ကဘၣ်ဒုးဝဲလၢထံရူၢ်ကီၢ်သဲးတပၤ ခဲလၢမ့မ့ၢ်လၢတၢ်ဒုးပျီပူၤလၢ ပတဲမးလၢခးလၢကျိခးလၢဝၣ်ဒီး KTLA ဒုး အဝဲတိဝဲတန့ၢ်အဃိန့ၣ် ကဘၣ်ဂုာ်ဝဲဒၣ် ကဘၣ်ဒုးဝဲလၢထံရူၢ်ကီၢ်သဲးတပၤလၢ ကဘၣ်ဃုအါထီၣ်ပှၤလၢထံဂၤကီၢ်ဂၤ ဒ်သိးလၢပှၤကတီၢ်တိစၢၤမၤစၢၤအီၤမ့ၢ်ဂ့ၤမးဝဲန့ၣ် တၢ်သ့ၣ်တဖၣ်မၤသ့မး ခီမီ ဒ်သိး KTLA ကီၢ်သူလ့ၤပဒိၣ်အီၤဒီး ဝဲဆၢလၢထံသဘျ့ကီၢ်သဘျ့ယါန့ၣ် အမၤဝဲသ့မး ဟးတဲတၢ်လၢထံဂၤကီၢ်ဂၤ ခီမီန့ၣ် ပှၤကညီဖိလၢထံဂၤကီၢ်ဂၤန့ၣ် ကဘၣ်လူၤတဲနၢ်ပၢၢ်ဝဲ မ့တမ့ၢ်ဘၣ်ဒၣ်လဲာ်န့ၣ် မ့ၢ်အဲၣ်ဒိးဟးလူၤတဲဝဲထံဂၤကီၢ်ဂၤပဒိၣ်နာ်က့န့ၣ် ဟးလူၤတဲဝဲသ့ တၢ်လၢနဘူးဘၣ်လၢ်လီၤထံသဘျ့ကီၢ်သဘျ့ဝံၤလီၤန့ၣ် နဟးတဲတၢ်ဒီးထံဂၤကီၢ်ဂၤပဒိၣ်သ့လံ နာ်က့ထံဂၤကီၢ်ဂၤပဒိၣ်တူၢ်လိာ်န့ၣ် တူၢ်လိာ်နၤဒီး အိၣ်က့ၤလၢအစုပူၤလီၤ. အဝဲန့ၣ်တၢ်လၢကီၢ်သူလ့ၤပဒိၣ်န့ၣ်မၤသ့လံ ဒ်သိးလၢ KNU န့ၣ်မၤတသ့ဘၣ်. KNU န့ၣ် အဝဲဆၢထၢၣ်လၢတၢ်အိၣ်ဃုာ်အီၣ်ဃုာ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် အဘၣ်လဲၤတဲသကိးဒီးပယီၤလီၤ. ခီမီန့ၣ် အလဲၤလၢထံဂၤကီၢ်ဂၤန့ၣ် မတၤတမၤဃုာ်အီၤဘၣ်. အဝဲဒၣ် ခီမီန့ၣ် အဝဲတဖိးသဲစးဘၣ်မး လၢတၢ်သိၣ်တၢ်သီဖီခိၣ်န့ၣ် တဖိးသဲစးဘၣ်ဝဲန့ၣ် ခီမီ KNU န့ၣ် မၤအဝဲတဲသကိးသ့မး ဒ်သိးလၢ NGO ပှၤသ့ၣ်တဖၣ်န့ၣ် တဲသကိးဝဲသ့ KNU န့ၣ် ဘၣ်ဆၣ်န့ၣ်လၢထံကီၢ်ပတီၢ်န့ၣ် တဲသကိးဝဲတသ့ဘၣ်. လၢတၢ်ခိသူၣ်မ့ၢ်ဂ့ၤ လၢတၢ်ဖီလာ်မ့ၢ်ဂ့ၤ တဲသကိးဝဲတသ့ဘၣ်. ခီမီန့ၣ် ပှၤမ့ၢ်သ့ၣ်ညါန့ၣ်တဂ့ၤဘၣ်ဝဲန့ၣ် ကီၤလၤဝါသူဝဲဒၣ်လၢ intervene လီၤ. ခီမီန့ၣ် မ့မ့ၢ်လၢထံသဘျ့ကီၢ်သဘျ့အီၤဒ်န့ၣ် နဟးထီၣ်ဝံၤလံ အဒိခဲခဲအံၤ ကီၢ်သူလ့ၤပဒိၣ်န့ၣ် အပှၤမ့ၢ်အါအပှၤမ့ၢ်ဂ့ၤန့ၣ် ခီမီန့ၣ် ဆှၢလီၤပှၤလၢကီၢ်ကိးဘ့ၣ်ဒဲး ဆှၢလီၤလၢကီၢ်ကိးဘ့ၣ်ဒဲးန့ၣ် မ့ၢ်လဲၤတဲသကိးဒၣ်ဒီးထံကီၢ်သ့ၣ်တဖၣ်န့ၣ် အပဒိၣ်ပပှၢ် အဝဲ သ့ၣ်တဖၣ်န့ၣ် လဲၤတဲသကိးဝဲသ့မး ခီမီန့ၣ် လၢဃုန့ၢ်အကျိၤတခါခါမး မၤဝဲသ့မး တၢ်လၢကီၢ်သူလ့ၤပဒိၣ်န့ၣ် ဒ်သိး KNU န့ၣ် မၤမနုၤမးတသ့ဘၣ်. KNU န့ၣ် ခီမီန့ၣ် အဝဲကဲဝဲဒၣ်တၢ်ကရၢကရိတခါဒီးကိးသိးသးစ့ၢ်ကီးလၢ ပှၤဖီၣ်တၢ်စုကဝဲၤတၢ်ကရၢကရိ အဃိန့ၣ် နကွၢ်လၢ NCA ပူၤန့ၣ် sign လီၤမံၤန့ၣ် ကိးဝဲဒၣ်လၢ ethnic organization မး ခီမီကလုာ်လၢဖီၣ်တၢ်စုကဝဲၤအဃိန့ၣ် မတၤတဂၤမးတအဲၣ်ဒိးမၤဃုာ်အီၤဘၣ်. အဝဲမ့ၢ်လဲၤန့ၣ် ကဘၣ်လဲၤခီဖျိလၢပယီၤလီၤ. အဝဲကဘၣ်လဲၤလၢပယီၤအအိၣ် ဒီးပယီၤမ့ၢ်ဟ့ၣ်အီၤ အဝဲဒၣ်တၢ်ပျဲမးမၤဝဲသ့မး အဝဲ KNU န့ၣ် ပယီၤမ့ၢ်ဟ့ၣ်တၢ်ပျဲဘၣ်န့ၣ် လ့ၤတက့ၤမၤတသ့နီတမံၤဘၣ်. အဝဲန့ၣ် အတၢ်လီၤဆီအိၣ်ယါန့ၣ်မး တမ့ၢ်လၢယအဲၣ်ဒိးတဲဆါ KNU ဘၣ်. ခီမီယတဲတၢ်န့ၣ်လၢတၢ်မ့ၢ်တၢ်တီလီၤ. အဃိန့ၣ်ဒီး အဝဲန့ၣ်အီၤဒုန့ၣ် အဝဲန့ၣ် နာ်က့အီၤဒုဒီး အဝဲဒၣ် ပကဘၣ်ခိးကွၢ်လံလၢခါဆူညါဒီး ကီၢ်သူလ့ၤပဒိၣ်လၢအအိၣ်သူၣ်ထီၣ်သးလၢ KTLA သူၣ်ထီၣ်ဝဲန့ၣ် တၢ်မ့ၢ်ဆီၣ်ထွဲမၤစၢၤဒီး တၢ်မ့ၢ်ပၣ်ဟုၣ်ပၣ်ဂီၢ်မ့ၢ်အါအီၤဒုဘျီဒုဒီး ယဆိကမိၣ်တၢ်ဆီတလဲအိၣ်သ့မးခါဆူညါန့ၣ် နာ်က့ KTLA လၢကီၢ်သူလ့ၤပဒိၣ်ကိးလီၤသးနာ်က့န့ၣ် အကဘၣ်သ့ၣ်ညါမၤဝဲတၢ်ဆီတလဲယ့ၢ်မး အကဘၣ်တူၢ်လိာ်ဝဲဒၣ် အဒိ ခဲန့ၣ် ကီၢ်သူလ့ၤပဒိၣ်လၢ KTLA ဒိးထီၣ်ဝဲန့ၣ် ဆူညါဒီးယဲၢ်နံၣ်ဒီး အဒိ အမ့ၢ်တမၤတၢ်ဃုထၢဒၣ်လဲာ်န့ၣ် အကဘၣ်ပၢလီၤအါထီၣ်ဝဲပှၤ ပဒိၣ်ပပှၢ်သ့ၣ်တဖၣ်မး ခီမီအိၣ်လၢထံလီၢ်ကီၢ်ပူၤ အဒိ မ့တမ့ၢ်ဘၣ်န့ၣ် ဃုထၢထီၣ်ပှၤလၢအဒိယါလီၤ DKBA ခၢၣ်စးမ့ၢ်ဂ့ၤ PC ခၢၣ်စးမ့ၢ်ဂ့ၤ KNA ခၢၣ်စးမ့ၢ်ဂ့ၤ KNLA ခၢၣ်စးမ့ၢ်ဂ့ၤန့ၣ် အဝဲန့ၣ် အကဘၣ် ခီမီလၢပဒိၣ်ပပှၢ်ကျါန့ၣ် ကဘၣ်ပၣ်ဟုၣ်ပၣ်ဂီၢ်မး အဝဲန့ၣ် တၢ်လဲၤယါန့ၣ်မးနီၤ. မ့မ့ၢ်လၢ KNU အီၤဒု အဝဲဆၢထၢၣ်လၢ အဝဲတမ့ၢ်ဆၢထၢၣ်လၢထံသဘျ့ကီၢ်သဘျ့ဘၣ် ဆၢထၢၣ်ဝဲလၢတၢ်အိၣ်ဃုာ်အီၣ်ဃုာ်ဒီးပယီၤဒု အဝဲန့ၣ်အီၤဒု လဲၤလီၤဆီယ့ၢ်လီၤမး အဝဲန့ၣ် အဃိန့ၣ် တနံၤညါဒုဒီး ယအဲၣ်ဒိးခီနီၤ ယတဲလၢ KNU န့ၣ် တမ့ၢ်လၢ ယတဲလၢအတအိၣ်ဃုာ်ဆၢထၢၣ်လၢထံသဘျ့ကီၢ်သဘျ့ဘၣ်န့ၣ် မ့ၢ်ဝဲလဲၣ် မ့ၢ်ကွၢ်လၢယိၤတၢ်ကစီၣ်န့ၣ် ယိၤတၢ်ကစီၣ်န့ၣ် တဲဝဲကိးခါဒဲးပြါယါန့ၣ်လီၤ. ဒ်သိးလၢပှၤ ခီမီန့ၣ် ပှၤလဲၤသံကွၢ်လၢကစၢ်ဒီး တဆၢလၢထံသဘျ့ကီၢ်သဘျ့ဘၣ်. နမ့ၢ်ကွၢ်ဒ်သိးလၢ KNU ပှၤကတိၤတၢ်ပၢနာ်က့ အတဲဝဲယဲန့ၣ်လီၤ. တဆၢလၢထံသဘျ့ကီၢ်သဘျ့ဘၣ် ဆၢထၢၣ်တၢ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ် လၢအကိးလၢကီၤလၤဝါကျိာ်လၢ federal တတိၢ်န့ၣ်လီၤ. အဃိန့ၣ်ဒီး အဝဲန့ၣ်ဒုဒီး ခဲခဲန့ၣ် နကွၢ်ဒ်သိးလၢပှၤပဲာ်ထံနီၤဖးဒၣ်န့ၣ် တဲဝဲ ပှၤကညီန့ၣ် ခဲအိၣ်ခံဖုမး အဝဲတဖုန့ၣ်ဆၢလၢထံသဘျ့ကီၢ်သဘျ့ အဝဲတဖုန့ၣ်ဆၢလၢတၢ်အိၣ်ဃုာ်အီၣ်ဃုာ် ထံသဘျ့ကီၢ်သဘျ့န့ၣ် ကီၤလၤဝါကိးလၢ independent မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် ကီၤလၤဝါကိးဝဲဒၣ်လၢ federal နာ်က့တဘျီကီၢ်န့ၣ် ကိးဝဲလၢကီၢ်စၢဖှိၣ် ကီၢ်ပယီၤန့ၣ် အကဲကီၢ်စၢဖှိၣ်လံ အတကဲဝဲဒၣ် အကဲဝဲကီၢ်စၢဖှိၣ် မ့ၢ်လၢကီၢ်ပယီၤန့ၣ် အကဲ union အဝဲ union တၢ်လၢ union န့ၣ် အဝဲစၢဖှိၣ်မး အဃိန့ၣ်ဒီး အကဲကီၢ်စၢဖှိၣ်လံနီၢ်ကီၢ်န့ၣ် ကီၢ်ပယီၤန့ၣ် နာ်က့စၢဖှိၣ်စံးဒၣ်န့ၣ် ပယီၤစၢဖှိၣ်လိာ်အသးမး တမ့ၢ်လၢအဟ့ၣ်နၤတၢ်စိတၢ်ကမီၤန့ၣ်မး တၢ်လဲၤယါန့ၣ်မး အဃိန့ၣ်ဒီး တဟါညါဒုန့ၣ် အဲၣ်ဒိးဟ့ၣ်ခီနီၤသု တဒိၣ်တဆံးလီၤ ဘၣ်ဃးလၢ အဝဲဒၣ် တၢ်ဂ့ၢ်တခါအံၤ ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ် မ့ၢ်ဂ့ၤ ဘၣ်ဃးလၢတၢ်ကဲထီၣ်သးလၢ အဝဲဒၣ် ပှၤကညီတၢ်ဂ့ၢ်တဘျုးခါမးနီၤ အဝဲလၢတၢ်ဂ့ၢ်ကဲသးကလုာ်ကလုာ် အဝဲအံၤပှၤတဲဝဲယိၤသ့ၣ်တဖၣ်န့ၣ် ယိၤသ့ၣ်တဖၣ်န့ၣ် တဲသုယိၤသ့ၣ်တဖၣ်န့ၣ် ပတဲလၢယိၤသ့ၣ်တဖၣ်န့ၣ် ကၠီၣ်ကဖီထီၣ်ကီၢ်သူလ့ၤကိးနံၤဒဲးလီၤ ခဲခဲအံၤ ဒီးပှၤတနီၤဒု ပှၤလၢအတတူၢ်လိာ်ထံသဘျ့ကီၢ်သဘျ့ဘၣ် မ့ၢ်ဂ့ၤဒီးပှၤလၢအ brainwash ပှၤလၢပှၤလဲၤ brainwash အီၤလၢ ကီၢ်သူလ့ၤန့ၣ် ကဲထီၣ်သးတသ့လၢၤဘၣ် ကီၢ်သူလ့ၤန့ၣ် အခီမီန့ၣ် အန့ၢ်တသ့လၢၤဘၣ် အခီမီပကဘၣ်မၤသကိးဒီးကီၢ်ပယီၤလီၤန့ၣ် ပှၤလၢအမၤ ပှၤလၢဟးယီၤဆါဝဲကီၢ်ပယီၤ federal သ့ၣ်တဖၣ်န့ၣ် ဟး brainwash ဝဲဒၣ် ဟးသ့ကဆှီဝဲဒၣ်သူၣ်ဘီၣ်သးစၢ်ခိၣ်နူာ်သ့ၣ်တဖၣ်န့ၣ် အဃိန့ၣ်ဒီး ကဲထီၣ်တၢ်ကီတၢ်ခဲတခါအံၤ ယဆိကမိၣ် မ့ၢ်ခါဆူညါကကတၢၢ်ယၤလဲၣ်ဒီးယတဲတဘၣ်ဘၣ်. ဒီးမ့ၢ်ကွၢ်အသးလၢပှၤပဲာ်ထံနီၤဖးန့ၣ် တဲဝဲ KNU န့ၣ် ဟးလူၤတဲဝဲဒၣ်ဒီး federal န့ၣ် ပယီၤတတူၢ်လိာ်တၢ်ဘၣ်. အကစၢ်ဒီးလဲၤဒုးပယီၤဒီးဒုးဝဲတန့ၢ်ဘၣ်. ခီမီန့ၣ်အိၣ်လၢယိၤကီၢ်ပူၤလီၤ. အဃိန့ၣ် ကဲဒၣ်က့ၤကီအံၤ အဃိန့ၣ်ဒီးလၢနမ့ၢ်ကွၢ်အသိးလၢ ယိၤတဲဒၣ်လၢကိးဝဲလၢ တဂၤန့ၣ် တဲဝဲဒၣ်ခဲခဲန့ၣ် ပှၤကညီန့ၣ် တၢ်အိၣ်ခံဒူၣ်အဃိန့ၣ်ဒီး ကွၢ်လၢအဂံၢ်ဆူၣ်တဒူၣ်လီၤ. အဂံၢ်ဆူၣ်တဒူၣ်ဒီးကလွဲၤလီၤမး တဲဝဲဒၣ်ခီမီန့ၣ် နာ်က့အီၤဒုန့ၣ် ပှၤပဲာ်ထံနီၤဖးတဲဝဲဒၣ် ပှၤလၢအဆၢထၢၣ်လၢထံသဘျ့ကီၢ်သဘျ့တဒူၣ်ဒီး ခါဆူညါန့ၣ် အဂံၢ်ကဆူၣ်ထီၣ်လီၤတံၢ်လီၤမး တဲဝဲဒၣ် ခီမီန့ၣ် ပှၤကညီန့ၣ် အဒုးတၢ်န့ၣ် ယိၤန့ၣ် တဲဝဲဒၣ်ပှၤကညီဖိအဒုးတၢ်န့ၣ် လၢထံသဘျ့ကီၢ်သဘျ့လီၤ. အတဒုးတၢ်လၢတၢ်အီၣ်ဃုာ်အီၣ်ဃုာ်ဘၣ်နီၢ်ကီၢ်န့ၣ် တဲဝဲဒၣ် နာ်က့ခီဖျိလၢပှၤခိၣ်ပှၤနၢ်တနီၤန့ၣ် ဆီတလဲဝဲလၢတၢ်အီၣ်ဃုာ်အီၣ်ဃုာ်အဃိန့ၣ် တဲဝဲဒၣ် အကဲထီၣ်ကတၢ်ကီတၢ်ခဲ ဒီးတဲစ့ၢ်ကီးဝဲဒ်သိးလၢ ဖုနဒါတၢ်ဆၢတဲာ်န့ၣ် မ့ၢ်တၢ်လၢအဘၣ်ဒီး မ့ၢ်တၢ်လၢလီၤတံၢ်လီၤဆဲးလီၤဝဲန့ၣ် တဲဝဲဒၣ်မး ခီမီန့ၣ် တၢ်လဲၤလၢထံသဘျ့ကီၢ်သဘျ့လီၤတံၢ်လီၤဆဲးညါမး အဲၣ်ဒိးတၢ်လဲၤလၢတၢ်အီၣ်ဃုာ်အီၣ်ဃုာ်ကိးလၢ federal န့ၣ်ဒီး federal န့ၣ် အခီပညီအိၣ်ကလုာ်ကလုာ်အဃိန့ၣ် federal ဒ်လဲၣ်တကလုာ်လဲၣ် တဲဝဲဒၣ် တၢ်အီၣ်ဃုာ်အီၣ်ဃုာ်ဒ်လဲၣ်တကလုာ်လဲၣ်မးန့ၣ် အတဲလီၤတံၢ်လီၤဆဲးတဘၣ်ဘၣ်. အဃိန့ၣ်ဒီး တဲဝဲဒၣ် ယိၤတဲဝဲဒၣ် ဆိကမိၣ်စၢၤတဘၣ်ဘၣ်မး အခီမီန့ၣ် အိၣ်လၢနာ်က့ဒီးယိၤတဂၤတက့ၢ်လၢ တဲဝဲဒၣ်လၢအိၣ်လၢထံဆၢကီၢ်ဆၢဒီး ပကဘၣ်ကွၢ်ဝဲဒၣ်တၢ်ဘံၣ်တၢ်ဘၢလၢယိၤထံဖိကီၢ်ဖိအဂီၢ်မး တဲဝဲဒၣ် ခီမီန့ၣ် တၢ်န့ၣ်အိၣ်ဒုးလိာ်သးဒုးလိာ်သးတကတၢၢ်တကတၢၢ်နီတဘျီဘၣ် တဲဝဲဒၣ်အတၢ်အီၣ်ဃုာ်အီၣ်ဃုာ်ဒီး federal တခါန့ၣ် နာ်က့ဒီး မ့ၢ်ကွၢ်လၢယိၤတၢ်ကစီၣ်လၢယိၤပှၤတဲတၢ်အဂီၢ်န့ၣ် ခဲခဲန့ၣ် ယိၤန့ၣ်ဟ့ၣ်ဂံၢ်ဟ့ၣ်ဘါလၢပှၤကညီန့ၣ် ကအိၣ်ဒီးကစၢ်ထံသဘျ့ကီၢ်သဘျ့မး ဘၣ်ဃးလၢတၢ်အီၣ်ဃုာ်အီၣ်ဃုာ်ဒီး တဟ့ၣ်ဂံၢ်ဟ့ၣ်ဘါဝဲအါဘၣ်ဘၣ်. မ့ၢ်ပှဲၤလဲၣ် မ့ၢ်ပှဲၤလဲၣ် နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် အဝဲဒၣ် နမ့ၢ်မၤလၢတၢ်အီၣ်ဃုာ်အီၣ်ဃုာ်န့ၣ် ယိၤန့ၣ် ခါဆူညါန့ၣ် ပှၤကညီဒီးယိၤန့ၣ် ကကဲထီၣ်ဒုၣ်ဒါလီၤ. မ့ၢ်လၢပှၤကညီအိၣ်လၢပယီၤကီၢ်သ့ၣ်တဖၣ်န့ၣ် ကကဲထီၣ်ပယီၤခဲလၢာ်လီၤ. မ့ၢ်မၤလၢတၢ်အီၣ်ဃုာ်အီၣ်ဃုာ်အီၤန့ၣ် နမ့ၢ်မၤလၢထံသဘျ့ကီၢ်သဘျ့အီၤဒုန့ၣ် ယိၤဒီးပှၤကညီန့ၣ် ကကဲထီၣ်ဝဲတံၤသကိးလၢအဂ့ၤ ခီမီန့ၣ် ကကဲဝဲတံၤသကိးလၢအဂ့ၤ ကကဲဝဲဒၣ်ဒီပုၢ်ဒီဝဲၢ် ဒီးခီမီန့ၣ်ဒီး ခံခွါယၢ်ခီဒီးကနၢ်ပၢၢ်လိာ်သးဒီးကမၤသကိးတၢ် အဝဲန့ၣ်ယိၤထံၣ်ဝဲဒၣ်လၢတၢ်ဂ့ၤ တၢ်ကဲဘျုးကဲဖှိၣ်လၢယိၤအဂီၢ်ဖးဒိၣ်ညါယ့ၢ်မး ပှၤကညီ အထံအကီၢ်မ့ၢ်အိၣ်ဒီးထံအကီၢ်ဒၣ်ဝဲန့ၣ် တၢ်ကဲဘျုးကဲဖှိၣ်လၢယိၤအဂီၢ်န့ၣ် အိၣ်ဒီဒူၣ်ယ့ၢ်မး အဝဲန့ၣ်တခါဒီး ခီမီန့ၣ် တၢတထံၣ်န့ၣ် တဘၣ်ကွၢ်ဆၢၣ်မဲာ်ဒီးပယီၤလၢၤဘၣ်. ခံထံၣ်တထံၣ်န့ၣ် ပှၤကညီဒီးယိၤအီၤဒုန့ၣ် တၢ်စံၣ်စိၤတဲစိၤ အိၣ်လၢအိၣ်ဒ်သိးအီၣ်ဒ်သိးအဃိန့ၣ်ဒီး ပတဲလၢအဝဲန့ၣ် အကဲဝဲတၢ်တခါလၢနၢ်ပၢၢ်လိာ်သးသ့ လၢအပတီၢ်လၢကကဲဒုၣ်ဒါတအိၣ်ဘၣ် အိၣ်ဒၣ်လၢနၢ်ပၢၢ် ကီလီၤစှၤကတၢၢ်န့ၣ် ကဲဒီတံၤဒီသကိး ပာ်သးဒီပုၢ်ဒီဝဲၢ်မးအဃိန့ၣ် ယိၤန့ၣ် အတၢ်ဘၣ်ယိၣ်ဖးဒိၣ်လီၤ. အဃိန့ၣ်ဒီး တဘျီလၢ်လၢ်ဝဲမ့ၢ်တဲလၢ federal န့ၣ် ဘၣ်သ့ၣ်ညါလၢ လ့ၣ်တက့ၢ်န့ၣ် ယိၤန့ၣ် တစဲးဝဲဒၣ်ဘၣ်ဒၣ်ဝဲန့ၣ် အဃိန့ၣ် ယိၤန့ၣ် ဘၣ်ပလီၢ်သးမးမးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤန့ၣ် ပမ့ၢ်ကွၢ်က့ၤတၢ်ကတိၤ federal ပှၤလၢဟးလူၤတဲဝဲဒၣ် federal တၢ်အီၣ်ဃုာ်အီၣ်ဃုာ်န့ၣ် ပှၤသ့ၣ်တဖၣ်န့ၣ် ဟဲလၢ communist လီၤ. မ့ၢ်တဲတၢ်ကတိၤလၢပှၤလၢ communist ဒီးပှၤသ့ၣ်တဖၣ်န့ၣ် ခီမီန့ၣ် တၢ်သးလၢအသးလၢကသူၣ်ထီၣ်ထံသဘျ့ကီၢ်သဘျ့တအိၣ်ဘၣ်မး. အခီမီန့ၣ် တထံၣ်အဂၤတမံၤန့ၣ် ပှၤသ့ၣ်တဖၣ်န့ၣ် ဖျါလၢအတၢ်မုၢ်လၢ်လၢာ်လံမး. အဝဲန့ၣ်တၢ်သ့ၣ်တဖၣ်န့ၣ်ပာ်လီၤ. အဃိန့ၣ်ဒီး ဒ်အံၤဂီၢ်ဒုဒီး မ့မ့ၢ်လၢတၢ်ဆီတလဲခိၣ်နၢ်ဒုနမၤတန့ၢ်ဘၣ်မ့ၢ်လၢ ပှၤလၢဟးလူၤတဲဝဲ ကီၢ်ပယီၤ federal န့ၣ်ဒု အခိၣ်နူာ်ကိးပူၤသံလံ. အဝဲန့ၣ် အ mindset န့ၣ်သံလံမးန့ၣ် ဆီတလဲတန့ၢ်လၢၤဘၣ်. အဃိန့ၣ် နကဘၣ်ခိးက့ၤလၢသူၣ်ဘီၣ်သးစၢ်လၢခံတဒူၣ်မးလီၤ. သူၣ်ဘီၣ်သးစၢ်လၢခံတဒူၣ်ဒု ကဘၣ်လၢအနံၣ် 20 ယိၣ်မး တဂၤတၢ အနံၣ် 20 မးန့ၣ် ပှၤသးပှၢ်တဒူၣ်သံကလၢာ်မး. အသံမ့ၢ်လၢာ်ဒီးန့ၣ် ကဘၣ်နံၣ် 20 မး, 20 မးဒီး သူၣ်ဘီၣ်သးစၢ်မ့ၢ်ထီၣ်လၢခံတဒူၣ်ဒီး ပှၤမ့ၢ်လဲၤသ့ကစီခိၣ်နူာ်လၢကီၢ်ပယီၤတၢ်အီၣ်ဃုာ်အီၣ်ဃုာ်လၢ federal ဒီး အဝဲကလဲၤဒံးရုၢ်ရုၢ်လီၤ. အဃိန့ၣ်ဒု ပှၤကညီတၢ်ဂ့ၢ်ဒုတဲတဘၣ်ဘၣ်. ဆိကမိၣ်ဒု ကဘၣ်တူၢ်ဒံးတၢ်ဖးယံာ်ဒံးမး. အကျဲအိၣ်က့ၤတၢ်တဘိလၢနမ့ၢ်အဲၣ်ဒိးထံသဘျ့ကီၢ်သဘျ့ဒီး နဘၣ်မၤသကိးဒီးပှၤလၢလီၢ်ကီၢ်ထံသဘျ့ကီၢ်သဘျ့, နဘၣ်ဆီၣ်ထွဲပှၤလၢမၤထံသဘျ့ကီၢ်သဘျ့တဒူၣ်န့ၣ်လီၤမး. မ့ၢ်လၢပယီၤကီၢ်တၢ်ဂ့ၢ်တမ့ၢ်လၢအကတၢၢ်တကတၢၢ်ညီညီလၢၤဘၣ်. မ့ၢ်လၢ ပယီၤကီၢ်န့ၣ် အဝဲဒၣ်တရူး မ့ၢ်တဲတၢ်ကတိၤလၢလၢ်န့ၣ် တယံာ်ဘၣ်န့ၣ် တရူးကပၢဝဲခဲလၢာ်လီၤအဃိန့ၣ် နကအိၣ်အဝဲန့ၣ် ဝဲပှၤကညီန့ၣ် အခီမီန့ၣ် တရူးန့ၣ် ကပၢပယီၤ, ပယီၤဝဲပှၤကညီန့ၣ် ပကဘီၣ်ဒံးလၢပယီၤဖီလာ်တဆီဒံး, မ့မ့ၢ်တၢ်မံၤမံၤန့ၣ် လၢအဝဲ ပယီၤအဖံဘၣ်ခိၣ်န့ၣ် တရူးဆ့ၣ်နီၤ, ပဝဲဒၣ်ပအိၣ်ဒံးလၢပယီၤခီၣ်ဖံးဖီလာ်မး, အဝဲ ပတၢ်အိၣ်မူန့ၣ်ကမၤသးယဲန့ၣ်မး, ခီမီနမ့ၢ်မၤလၢတၢ်အိၣ်ဃုာ်ဃုာ်န့ၣ် ပှၤကညီတၢ်အိၣ်မူန့ၣ်ကလဲၤ ကလဲၤယါန့ၣ်ဘၣ်အဃိန့ၣ် ကဲဝဲဒၣ်တဘိလၢလဲၤလၢထံသဘျ့ကီၢ်သဘျ့ဒီး ဟ့ၣ်ဂံၢ်ဟ့ၣ်ဘါသကိးထံသဘျ့ကီၢ်သဘျ့ဒီး ဆီၣ်ထွဲသကိး ခီမီန့ၣ် ထံသဘျ့ကီၢ်သဘျ့န့ၣ် တမ့ၢ်တၢ်လၢအကမၣ်ဘၣ်, တကတၢၢ်လၢ zero နီတဘျီ, အကတၢၢ်လၢ zero တမ့ၢ်ဘၣ်. ခီမီန့ၣ် ပယီၤမ့ၢ်ခးန့ၣ်နခး, ပယီၤမ့ၢ်မၤပတုာ်တၢ်ပတုာ်တၢ်ခးဒီး နပတုာ်တၢ်ခး, နပတုာ်တၢ်တကတၢၢ်ခးဒီးပယီၤ, နမၤအါထီၣ်နဂံၢ်နဘါ, နမၤဂ့ၤထီၣ်နတၢ်ပၢတၢ်ပြးဒီး okay လီၤမး, တၢ်ကီတၢ်ခဲတအိၣ်ဘၣ်. ဒီးတဘျီဃီစ့ၢ်ကီးန့ၣ် မ့ၢ်လဲၤထံသဘျ့ကီၢ်သဘျ့န့ၣ် နလဲၤတဲသကိးဒီးထံဂၤကီၢ်ဂၤသ့, ထံဂၤကီၢ်ဂၤကီၢ်တဘ့ၣ်ဘ့ၣ်လၢမ့ၢ်အဲၣ်ဒိးတဲသကိးနၤ နတဲသကိးသ့, ထံကီၢ်တဘ့ၣ်တဘ့ၣ်စ့ၢ်ကီးလၢကီၢ်တဘ့ၣ်တဘ့ၣ်လၢ မ့ၢ်အဲၣ်ဒိးမၤသကိးနၤ မၤသကိးနၤသ့မး, တမၤကမၣ်ဝဲဒၣ် တၢ်သိၣ်တၢ်သီနီတမံၤဘၣ်. မ့မ့ၢ်လၢနကဲပှၤပူထီၣ်လီဝဲဒၣ်ဒီး ကွၢ်လၢမၤကဲတဂၤမၤမး အခီမီန့ၣ်, နကဲပှၤပူထီၣ်လီဝဲဒၣ်ဒီး နအိၣ်လၢမဲၢ်ဆီးနကလဲၤလီၤလၢသ့ၣ်ဘ့ၣ်ထၣ်မး နဘၣ်လဲၤဆှၢ နဘၣ်လဲၤအဝဲဒၣ်ဆဲးဝဲဒၣ်ယိၤသုးက့ၤလၢကၠီၤခံဒီး နဆိကမိၣ်ကွၢ်လီၤလၢနဖိကၠိလံၤကၠိန့ၣ် အဟးဆဲးဝဲဒၣ် ယိၤသုးက့ၤ ယိၤသုးက့ၤလၢကၠီၤခံကသ့ဒံးဧါ. အဃိန့ၣ် တၢ်ဒ်န့ၣ် နဘၣ်ဆိကမိၣ်ယ့ၢ်မး. ဒီးအဂၤတမံၤဂၤဒီး ယထံၣ်လၢ ပှၤဟးလူၤတဲဝဲဒၣ်ကီၢ်ပယီၤ federal န့ၣ် ကီၢ်ပယီၤတၢ်အိၣ်ဃုာ်ဃုာ်န့ၣ် အဒိယိၤခိၣ်ဂီၤန့ၢ်ဘူၣ်ကလၢာ်လံ. အဒံၣ်အဖိန့ၣ် တ့န့ၢ်ဝဲယိၤခိၣ်ဂီၤလၢာ်လံ. အဃိန့ၣ်ဒီး တမ့ၢ်တၢ်လၢအဂ့ၤလၢပပှၤကညီဖိကီၢ်ဘၣ်မး တၢ်သ့ၣ်တဖၣ်န့ၣ် ခီမီန့ၣ် အဝဲန့ၣ် မ့မ့ၢ်သးလၢပှၤတနီၤဒီး အအိၣ်ဒီးယိၤခိၣ်ဂီၤနာ်က့ အတဲထံဘျ့ကီၢ်ဘျ့ကနၣ်သ့တဂၤန့ၣ် ခီမီန့ၣ် ဖဲနထံနကီၢ်နတၢ်သဘျ့တအိၣ်ဘၣ်ဆၢကတီၢ်ဟီဒီး နဘၣ်ဒိးန့ၢ်သးလၢယိၤကီၢ်မး အဝဲန့ၣ် ပနၢ်ပၢၢ်သ့. အဂီၢ်ဒုန့ၣ် နကလဲၤတဲအီၤလၢတၢ်အိၣ်ဃုာ်အီၣ်ဃုာ် နကလဲၤအိၣ်တကိးအီၣ်တကိးလၢပယီၤ နမၤလၢယိၤခိၣ်ဂီၤလဲၣ် အခီပညီကလဲၣ်မ့ၢ်ဧါ. နမ့ၢ်တဲလၢတၢ်အိၣ်ဃုာ်အီၣ်ဃုာ် နကအိၣ်ဃုာ်အီၣ်ဃုာ်ပကိးဒီးပယီၤ နဘၣ်လဲၤလီၤအိၣ်လၢနေပြည်တော် လၢဝ့ၢ်တကူၣ်န့ၣ် အဝဲန့ၣ် တလိၣ်လၢမဲၢ်ဆီး နတလိၣ်လၢကံၢ်မဲမုၢ်ယုၢ်ဝဲတၢ်သ့ၣ်တဖၣ်န့ၣ် အဃိန့ၣ် နဘၣ်ဆိကမိၣ်ခံကပၤလၢမး တၢ်ပၢ်န့ၣ် ခီမီန့ၣ် နဆိကမိၣ်တခီဒ့တခီပၤသ့ဘၣ်. အခီမီန့ၣ် နတဲအီၤ နတဲနကအိၣ်ဃုာ်အီၣ်ဃုာ်ဒီးပယီၤ နပှ့ၤဟီၣ်ခိၣ်လၢယိၤကီၢ် နတ့ဟံၣ်လၢယိၤကီၢ် နတ့လၢယိၤခိၣ်ဂီၤဒၣ်ဝဲန့ၣ် အတလိၣ်ဘၣ်မး တလိၣ်ဘၣ် ခီမီန့ၣ် နတဲအီၤလၢ federal ခီမီန့ၣ် နစဲးနခံအီၤ နစဲးနခံလၢယိၤကီၢ် အတလိၣ်ဘၣ်. မ့မ့ၢ်လၢနတဲလၢထံသဘျ့ကီၢ်သဘျ့အလိၤ ထံသဘျ့ကီၢ်သဘျ့န့ၣ် ခီမီယိၤဒီးပှၤကညီန့ၣ် မုၢ်တနံၤန့ၣ် ကကဲဒၣ်ဒီပုၢ်ဒီဝဲၢ်လီၤ. ပကမၤတကိးအီၣ်တကိး ခီမီန့ၣ် ပခီမီန့ၣ် ပဖီၣ်လိာ်သးစု ခီမီန့ၣ် နဟံၣ်အိၣ်လၢယိၤကီၢ်န့ၣ် တၢ်ဂ့ၢ်ကီတအိၣ်ဘၣ် တၢ်ဂ့ၢ်ကီတအိၣ်နီတမံၤဘၣ်. ခါဆူညါကီၢ်သူလ့ၤမ့ၢ်န့ၢ်ဒီး နအိၣ်နက့ၤတ့ဟံၣ်လၢကီၢ်သူလ့ၤပူၤတဖျၢၣ်ဒီး နာ်က့တၢ်ဂ့ၢ်ကီတအိၣ်ဘၣ်န့ၣ် အခီမီန့ၣ် ယိၤဒီးပှၤကညီန့ၣ် ပတဲမးလၢကဲဒီပုၢ်ဒီဝဲၢ်လီၤမး ကဲဒီပုၢ်ဒီဝဲၢ် ကဲဒီတမူဒီတကိးလၢအဂ့ၤလီၤ. အတဲစိၤတဲစိၤတအိၣ်လၢဘၣ်ဒုးလိာ်သးယၤသးနီတဘျီ. အဃိန့ၣ် ပနၢ်ပၢၢ်သ့မး ပှၤတနီၤလၢဟးတဲထံသဘျ့ကီၢ်သဘျ့ဒီး အိၣ်ဒီးယိၤခိၣ်ဂီၤမ့ၢ်ဂ့ၤ အိၣ်လၢယိၤကီၢ်မ့ၢ်ဂ့ၤ ပနၢ်ပၢၢ်သ့ အဝဲန့ၣ်ဘၣ်န့ၣ် နပှၤလၢကအိၣ်ဃုာ်အီၣ်ဃုာ်ဒီးပယီၤလၢ federal ကစၢ်ဒၣ်န့ၣ် အအိၣ်လၢကံၢ်မဲပူၤ အပှ့ၤဟံၣ်လၢကံၢ်မဲပူၤ အဒိလၢယိၤခိၣ်ဂီၤ အဒံၣ်ဖိဒၣ်န့ၣ် မၤလၢယိၤခိၣ်ဂီၤ တၢ်တခါန့ၣ် ကလီၤတဲဝဲဒၣ်လၢ လၢယိၤကီၢ်န့ၣ် တၢ် make sense မး တၢ်ဒ်န့ၣ် အဃိန့ၣ် တနံၤညါအံၤဒုး ဟ့ၣ်ခီဟ့ၣ်နီၤသုပှဲၤလီၤ တဒိၣ်တဆံး အဃိန့ၣ်ဒီး တဲဒၣ်ဒုးဒီး ကဘၣ်ဝဲနၢ်ကုအိၣ် တဘၣ်ဝဲနၢ်ကုဘၣ်အိၣ်လီၤ. ခီမီပှၤလၢအလီၢ်ကီၢ်ထံသဘျ့ကီၢ်သဘျ့ကီၢ်ဒီး တၢ်ကဘၣ်နၢ်ကုမး ပှၤလၢအတလိၣ်ဘၣ်ထံသဘျ့ကီၢ်သဘျ့ဘၣ်ကီၢ်ဒီး ဘၣ်သ့ၣ်ဒီး တၢ်တလိၣ်ဘၣ်နၢ်ကုအါဘၣ်. အဃိန့ၣ်ဒီး တဘၣ်နီတမံၤဘၣ်. ဘျီတခီၣ်န့ၣ် နဘၣ်တဲဒၣ်လၢ နဘၣ်တဲဒၣ်လၢနကစၢ်ကနၣ်မုာ်တဘျီဘျီအံၤမး တဲလၢလံာ်ပူၤလဲၢ်ပူၤမးမးန့ၣ် ပှၤ ယကနၣ် အဝဲဒၣ် ပှၤကနၣ်ဝဲဘျ့လီၤလံာ်အဃိန့ၣ်ဒီး ဘၣ်တဲလၢလံာ်ချၢလဲၢ်ချၢ လၢလံာ်လၢအဝဲတဲဝဲလဲၣ် ဘၣ်တဲလၢ လံာ်ချၢတဘျီဘျီမး အဝဲန့ၣ် တဲလၢကစၢ်ကနၣ်မုာ်တဘျီဘျီ. အဃိန့ၣ်ဒီး စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ ပှၤဒိကနၣ်တၢ်ဖိသ့ၣ်ဧၢ, အဃိန့ၣ်ဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါမးနီၤ.